ကဲနီၣ်ဂီၤနံၤဟါနၤလၢအဂ့ၤ, ပှၤအဲၣ်ဒိးကနၣ်တၢ်ဖိကိးဒံနီၢ်ဒဲးနီၤ. တၢ်တနံၤညါအံၤဒုး ပတိၢ်နီၣ်လီၤကဒီးပသးဒီး KL Crago Story ကဒီးလံနီၤ. အဃိန့ၣ် တၢ်တနံၤညါအံၤန့ၣ်နီၤ ယကဟဲတဲန့ၢ်က့ၤဝဲဒၣ်သုဘၣ်ဃးဒၣ်လၢတၢ်တဲလီၤပျံၤတယုၢ်နီၤ. ဘၣ်ဃးဒၣ်တၢ်ဒုးတၢ်ယၤလၢညါကၢၤ ပှၤသံဆူၣ်သံကၠီၤ, ပမ့ၢ်ဘၣ်ကွၢ်က့ၤလၢညါကၢၤဒ်သိး ကလီၤဝါသ့ၣ်တဖၣ်န့ၣ် အဝဲလဲၤလီၤဝဲဒၣ်လၢ ဒ်သိးပှၤကညီကီၢ်သ့ၣ်ဧါနီၤ. ဘၣ်ဒီးအဝဲသ့ၣ်တၢ်ဒုးတၢ်ယၤသ့ၣ်န့ၣ် အိၣ်ထီၣ်အံၤလီၤ, ဒီးတၢ်သံတၢ်ပှၢ်သ့ၣ်န့ၣ်အိၣ်ဒီဒူၣ်နီၤ. ဒီးဖဲန့ၣ်ဆၢကတီၢ်ဒုး ကလီၤဝါသ့ၣ်န့ၣ်လဲၤလီၤတုၤလံနီၤ လၢပှၤကညီတၢ်လီၢ်တၢ်ကျဲန့ၣ်. တကးဒံးဘၣ်န့ၣ်ဒီး ဖဲန့ၣ်ဆၢကတီၢ်ဘၣ်လၢပယီၤသ့ၣ်မတၤသ့ၣ်န့ၣ် ဒုးလိာ်သးအံၤမး. အဃိန့ၣ် တၢ်တဲဒၣ်ပှၢ်အိၣ်ဝဲဒၣ်တပှၢ်န့ၣ်နီၤ, ခီဖျိလၢပှၤသုးဖိသ့ၣ်တဖၣ်န့ၣ် သံဆူၣ်သံကၠီၤနီၤ. အဃိန့ၣ် ကဲထီၣ်က့ၤဝဲဒၣ်ပှၢ်ဆူၣ်ပှၢ်ကိးနီၤ. အဃိန့ၣ်ဒုး မ့ၢ်တၢ်တဲပူတယုၢ်ဒုး ကဲဝဲဒၣ်တၢ်ဂ့ၢ်နီၢ်ကီၢ်တခါလီၤမး. ဘၣ်ဆၣ်နာ်က့န့ၣ်နီၤ တချုးလၢယကစးထီၣ်ဝဲဒၣ်ယတၢ်တဲဒံးဘၣ်န့ၣ်နီၤ, ယအဲၣ်ဒိးတဲဝဲဒၣ်တစဲးနီၤ, တၢ်တဲတယုၢ်န့ၣ် ဘၣ်ဃးစ့ၢ်ကီးဝဲဒၣ်ဒီး တၢ်ဘူၣ်တၢ်ဘါယဲနီၤ. အဃိန့ၣ်ဒုး တမ့ၢ်လၢယတဲဆါဝဲဒၣ်ပှၤတၢ်ဘူၣ်တၢ်ဘါဘၣ်နီၤ, နီၢ်နီၢ်ကီၢ်န့ၣ်ဒ်သိး တၢ်ဘူၣ်တၢ်ဘါဒုးဂ့ၤခဲလၢာ်လီၤမး. ဘၣ်ဆၣ်နာ်က့န့ၣ်နီၤ တချုးလၢကစးထီၣ်တၢ်တဲဘၣ်ဒီး ယအဲၣ်ဒိးတဲနၢ်ပၢၢ်ဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လၢ တဘၣ်ဆိကမိၣ်ကမၣ်နီတမံၤတဂ့ၤမး. အဃိန့ၣ်ဒုး ဒ်သိးတၢ်တဲအိၣ်ယဲဒီးပကတဲယဲလီၤနီၤ. တမ့ၢ်လၢပတဲဆါဝဲဒၣ်ပှၤကညီတၢ်ဘူၣ်တၢ်ဘါဒီး ပပတြၢၤဝဲဒၣ်ပှၤတၢ်ဘူၣ်တၢ်ဘါတမ့ၢ်ဘၣ်နီၤ. အဃိန့ၣ် ဒ်သိးဒီးတၢ်တဲဒ်သိးလၢပှၤတဲက့ၤယၤတဂၤန့ၣ် တဲဝဲဒၣ်ကယၤအသိးဒီး ယကတဲန့ၢ်က့ၤဝဲဒၣ်သုယဲလီၤနီၤ. အဃိန့ၣ်ဒုး တလိၣ်ဘၣ်ပာ်နီတမံၤဘၣ်မး, ကနၣ်မုာ်ဒီးန့ၣ်ကဲလီၤမး. အဃိန့ၣ်ဒုးကဲနီၤ, ယတမၤယမၤနီၣ်ယသးလၢၤဘၣ်နီၤ. ကဲ ဒီပုၢ်ဒီဝဲၢ်သ့ၣ် ယကစးထီၣ်ဝဲဒၣ်ယတၢ်တဲပူလီၤနီၤ. တၢ်တဲဝဲဒၣ်မၤသးလၢညါကၢၤန့ၣ် ဒူသဝီအိၣ်တဖျၢၣ်နၤ. ဒူသဝီတဖျၢၣ်န့ၣ်အပူၤန့ၣ်နီၤ, ဟံၣ်ခိၣ်ခဲလၢာ်ဒုးကအိၣ်ဒၣ်အဖျၢၣ် 20 လီၤ. ဒီးတၢ်တဲဒၣ်ဖဲဒူသဝီတဖျၢၣ်န့ၣ်အပူၤန့ၣ်နီၤ, အဘၢၣ်စၢၤန့ၣ်အိၣ်ဝဲဒၣ်ဒီးပှၢ်ဖးဒိၣ်ဖးလဲၢ်တဘ့ၣ်နၤ. ဒီးလၢပှၢ်ဖးဒိၣ်ဖးလဲၢ်တဘ့ၣ်န့ၣ် အကွၢ်ဃီၤလၢဝၢ်ခီလၢနတကပၤန့ၣ် တၢ်တဲဒၣ် အိၣ်ဝဲဒၣ်ဒီးခူ အိၣ်ဝဲဒၣ်ဒီးဝ့ၢ်ယဲနီၤ. နာ်က့တၢ်တဲဒၣ်လၢညါကၢၤဒုး ပှၤကိးအိၣ်ဝဲဒၣ်ဒီးခူ အိၣ်ဝဲဒၣ်ဒီးဝ့ၢ်ဒုး တမ့ၢ်ဒ်သိး ခူဝ့ၢ်လၢ ကၠိခဲဘၣ်နီၤ, တမ့ၢ်လၢအိၣ်ဒီးတၢးအိၣ်ဒီးဖီဘၣ်. ဘၣ်မနုၤဃိလၢပှၤကိးလၢခူလၢဝ့ၢ်လဲၣ်နီၤ, ဟံၣ်သ့ၣ်န့ၣ် မၤသးပတီၢ်ထီန့ၢ်ဒံးဝဲဒၣ်ကစၢၢ်ခိၣ်တစဲးယဲ, ဒီးတကးဒံးဘၣ်န့ၣ် ပှၤအိၣ်ဒီးကျိၣ်အိၣ်ဒီးစ့ ပှၤအိၣ်ဒီးလံၣ်အိၣ်ဒီးမတၤမး, ဒ်သိးအကဲဒိၣ်ထီၣ်န့ၣ် ဒ်သိးပမ့ၢ်ဘၣ်တဲတီတီန့ၣ် ဒ်သိး အဝဲဒၣ်အကျိၣ်စ့အိၣ်တစဲးမး, အဃိန့ၣ် အပတီၢ်န့ၣ် ထီထီၣ်န့ၢ်ဝဲဒၣ်ပှၤအိၣ်လၢကစၢၢ်ခိၣ်လၢတီတကပၤန့ၣ်မး. အဃိန့ၣ်နီၤ တၢ်တဲဒၣ်ဒူသဝီတဖျၢၣ်န့ၣ်အပူၤန့ၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် တလါဘၣ်တလါတနံၤဘၣ်တနံၤန့ၣ် အဝဲသ့ၣ်ဖံးအီၣ်မၤအီၣ်တၢ်တနီၤနီၤ ပှၤဒူဖိသဝီဖိသ့ၣ်တဖၣ်န့ၣ် မၤအီၣ်ညၣ်အုၣ်ဧါ, ဒီးမုၢ်ဂၤဖးတံၢ်တနီၤနီၤသ့ၣ်န့ၣ် အဝဲသ့ၣ်လဲၤဃုအီၣ်ဃုအီတၢ်နီၤ, မ့ၢ်န့ၢ်ဝဲဒၣ်တၢ်မံၤလါညါ ဒီးသ့ၣ်တဖၣ်န့ၣ်မး အဝဲသ့ၣ်န့ၣ် လဲၤလီၤဆါဝဲဒၣ်လၢဒူသဝီလၢလာ်ခီတကပၤနီၤ, လၢမၤသးအိၣ်ဒီးပှၢ်ဒိၣ်ပှၢ်ယိၤကွၢ်ဃီၤလၢဘၣ်ခီတကပၤန့ၣ်, အဝဲသ့ၣ်ဒူဖိသဝီဖိသ့ၣ်တဖၣ်န့ၣ် အဝဲသ့ၣ်မ့ၢ်လဲၤတၢ်န့ၣ် အါတက့ၢ်န့ၣ် အဝဲသ့ၣ်လဲၤဝဲဒၣ်ဒီဖှဲးဒီဖှဲးလီၤ. ဒီးတကးဒံးဘၣ်န့ၣ်နီၤ တၢ်တဲဝဲဒၣ် ပှၤဒူဖိသဝီဖိသ့ၣ်တဖၣ်န့ၣ် အဝဲသ့ၣ်လဲၤလဲၤအီၣ်ဝဲဒၣ်ညၣ်အုၣ်ဧါ ဆိကမိၣ်ဧါ အံသၣ်မး မၤသး လၢတီဒုးဆိကမိၣ်အံသၣ်သ့ၣ်န့ၣ် တအိၣ်ဘၣ်န့ၣ်ဧါ. မ့မ့ၢ်လၢဒူသဝီတဖျၢၣ်န့ၣ်အီၤဒုး တၢ်တဲဝဲဒၣ်လၢလာ်ခီတကပၤလၢမၤသး အဟဲတအိၣ်ထီၣ်ဝဲဒၣ်ဒီးခူဒီးဝ့ၢ်သ့ၣ်တဖၣ်န့ၣ်အီၤဒုး ပှၤမၤအီၣ်အံသၣ်ဒီးအိၣ်ယဲ ပှၤတ့ဆိကမိၣ်ဒီးအိၣ်ယဲ ဒီးတၢ်အီၣ်တၢ်အီညၣ်အုၣ်အတၢ်လၢအဂၤသ့ၣ်တဖၣ်န့ၣ် အိၣ်ဒီဒူၣ်နီၤ. အဃိန့ၣ် ပှၤဒူဖိသဝီဖိအိၣ်လၢတီသ့ၣ်တဖၣ်န့ၣ်နီၤ ဘၣ်တဘျီခီန့ၣ် လဲၤဃုအီၣ်တၢ်မံၤလါညါမ့ၢ်န့ၢ်ဒီး လဲၤလီၤတီလဲၤအီၣ်ဝဲဒၣ်ဒီးဟုဘ့ၣ်ခါသၣ် ဆိကမိၣ်အံသၣ်နီၤ. ပှၤအိၣ်လၢတီလၢညါကၢၤသ့ၣ်တဖၣ်န့ၣ် အဝဲဒၣ်အါတက့ၢ်လၢမၤဝဲဒၣ်ယၤန့ၣ်လီၤနီၤ တၢ်တဲဝဲဒၣ်. ဒီးဖဲဒူသဝီတဖျၢၣ်န့ၣ်အပူၤဒီး ပှၤကညီနီၣ်ဂံၢ်ဒီးစှၤအံၤလီၤ ဒီးဟံၣ်ခိၣ်ဒီးခဲလၢာ်အိၣ်ဒၣ်အဖျၢၣ် 20 လီၤ. ဘၣ်တဘျီတခီၣ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် မ့ၢ်လဲၤလၢခုးလဲၤလၢသံၣ်န့ၣ်နီၤ ဆၢကတီၢ်မ့ၢ်ဘၣ်လၢပှၤကူးဘုကူးဟုန့ၣ် တၢ်တဲဒၣ်ပှၤအိၣ်လၢတီလၢညါကၢၤသ့ၣ်တဖၣ်န့ၣ် အဝဲသ့ၣ်န့ၣ် လဲၤကူးစၢၤလိာ်သး မၤစၢၤလိာ်သးန့ၣ်ဝံၤချ့မး. အဃိန့ၣ် အါတက့ၢ်လၢအဝဲသ့ၣ်န့ၣ် မၤစၢၤလိာ်သးဂ့ၤမးနီၤ. ဒီးဘၣ်ဃးလၢတၢ်အ့ၣ်လိာ်ဆိးက့န့ၣ် တအိၣ်နီတဘျီယဲၢ်ဘၣ် တၢ်တဲဒၣ်ဖဲဒူသဝီတဖျၢၣ်န့ၣ်အပူၤန့ၣ်. ဒီးဆၢကတီၢ်ဖဲန့ၣ်ကဒီးဒီး ပှၤဒူဖိသဝီဖိသ့ၣ်န့ၣ် မ့ၢ်ဘၣ်တဲတီတီန့ၣ်နီၤ အဝဲသ့ၣ်န့ၣ် ဟးလ့ၣ်လူၤက့ၤလ့ၣ်လူၤတြီတဂၤဘၣ်မး အဝဲသ့ၣ်မ့ၢ်လဲၤလီၤဝဲဒၣ်လၢတီလၢလာ်ခီတကပၤန့ၣ် အါတက့ၢ်အဝဲသ့ၣ်မ့ၢ်လဲၤန့ၣ် လဲၤဝဲဒၣ်ယဲၢ်ဂၤဆူဖီခိၣ် လဲၤဒီဖှဲးဒီဖှဲးဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် အိၣ်လၢတီန့ၣ် တၢ်ဖံးတၢ်မၤအါအံၤနီၤ အဃိန့ၣ် ကွၢ် အဝဲသ့ၣ်မ့ၢ်ချုးဒီးဆၢကတီၢ်မ့ၢ်ဘၣ်လၢ ခဲအံၤဒီးလၢခုးပူၤသံၣ်ပူၤဒီးတၢ်ဖံးတၢ်မၤတအိၣ်ဘၣ်န့ၣ်နီၤ, မုၢ်ဂၤဖးတံၢ် ပှၤဒူဖိသဝီဖိတနီၤနီၤလၢတၢ်ဖံးတၢ်ညၣ်အိၣ်ဧါ, ဒီးတနီၤနီၤလၢ အဟးဆါအီၣ်သ့ၣ်မုၢ်ဒ့ ဟးကျီအီၣ်သ့ၣ်မုၢ်ဒ့သ့ၣ်ဘၣ်နီၤ, မ့ၢ်အိၣ်န့ၣ်နီၤ ဒီးအဟုဘ့ၣ်ခၣ်သၣ်မ့ၢ်လီၤစှၤန့ၣ် အဝဲလဲၤလီၤဝဲဒၣ်လၢဒူသဝီလၢမတၤ အပတီၢ်ဟဲထီထီၣ်တဖျၢၣ်န့ၣ်ဝံၤန့ၣ် အဝဲသ့ၣ်လဲၤန့ၣ် ကဘၣ်လဲၤခီဂာ်ဝဲဒၣ်ပှၢ်ဖးဒိၣ်ပှၢ်ယိာ်တပှၢ်န့ၣ်နီၤ, ဒီးတၢ်တဲဒၣ်ပှၢ်တပှၢ်န့ၣ်န့ၣ်နီၤ ဘၣ်တဘျီခီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် မ့ၢ်လဲၤလ့ၣ်လိၤက့ၤလ့ၣ်လိၤန့ၣ် အဝဲသ့ၣ်တူၢ်ဘၣ်လီၤလၢအခိၣ်အဲၣ်ကဖီနီၣ်မးမျးမျးနီၤ, တကးဒံးဘၣ်န့ၣ် အထိၣ်ကံၣ်သ့ၣ်တဖၣ်န့ၣ်ထီၣ်နီၤ, ဘၣ်ဆၣ်နာ်က့မ့ၢ်ဘၣ်ဃးလၢတၢ်ဝံတၢ်ကလါတၢ်တဂ့ၤတၢ်တဝါန့ၣ် တၢ်တဲဒၣ်ပှၤဒူဖိသဝီဖိန့ၣ် တထံၣ်နီတဘျီဘၣ်နီၤ, ဘၣ်မနုၤဃိလဲၣ်န့ၣ်နီၤ အဝဲသ့ၣ်မ့ၢ်လဲၤလီၤလၢပှၢ်တပှၢ်န့ၣ် အပူၤမ့ၢ်လဲၤလီၤလၢဒူပူၤသဝီပူၤ မ့ၢ်လဲၤတလဲၤအီၣ်ဝဲဒၣ် ညၣ်အုၣ်အဆိကမိၣ်အံၣ်တၢ်သ့ၣ်တဖၣ်န့ၣ် အဝဲသ့ၣ်န့ၣ် မ့ၢ်လဲၤန့ၣ် လဲၤဒီဖှဲးဒီဖှဲးလီၤန့ၣ်ဧါ, အဝဲမ့ၢ်လဲၤခီအပှၢ်တပှၢ်န့ၣ်ဒုး အဝဲတူၢ်ဘၣ်အဝဲသ့ၣ်ကိးဂၤဒဲးလီၤ, တူၢ်ဘၣ်လီၤလၢခိၣ် ဒီးအခိၣ်အဲၣ်ကဖီထီၣ်မတၤကဖီထီၣ်န့ၣ် အဝဲသ့ၣ်တူၢ်ဘၣ်ယဲန့ၣ်, ဘၣ်ဆၣ်နာ်က့တၢ်ကီတၢ်ခဲတုၤလၢတၢ်သံတၢ်ပှၢ်အပတီၢ်န့ၣ်တအိၣ်ဘၣ်နီၤ, ဒီးတၢ်တဲဒၣ် ပှၤဒူဖိသဝီဖိတၢ်တနံၤန့ၣ် တၢ်တတီၤန့ၣ် ဆၢကတီၢ်မး ပှၤဒူဖိသဝီဖိသ့ၣ်တဖၣ်န့ၣ် ကလဲၤတလဲအီၣ်ဝဲဒၣ်ဟုဘ့ၣ်ခၣ်သၣ်အံၣ်မုၢ် အံၣ်သၣ်ဆိကမိၣ်သ့ၣ်တဖၣ်န့ၣ် တအိၣ်နီတဂၤဘၣ်နီၤ တၢ်တဲဒၣ်. အဃိန့ၣ် တၢ်တဲဒၣ်လၢဒူပူၤသဝီပူၤန့ၣ် အိၣ်ဝဲဒၣ်ဒီးမုၢ်ဂၤတဂၤအံၤနီၤ, မုၢ်ဂၤဂၤန့ၣ် အိၣ်ဝဲဒၣ်ဒီးအဖိခွါတဂၤ, ဖိခွါမံၤန့ၣ် ပှၤကိးဝဲဒၣ်အမံၤလၢဖးဒီစဲး, အဖိခွါဖးဒီစဲးန့ၣ် တၢ်တနံၤန့ၣ် အမိၢ်ကိးဃီၤတဲဒၣ်, ဝ့ၢ်ဖိခွါ, ဝ့ၢ်ဖိခွါ, ဖဲန့ၣ်ဝံၤဒီး ဖးဒီစဲးန့ၣ် လဲၤဃီၤလၢအမိၢ်ဝံၤဒီးတဲဝဲဒၣ်, ဒီးမိၢ်နကိးယၤမ့ၢ်ဧါ. ဖဲဝံၤအမိၢ်န့ၣ်တဲအီၤဒီး ဖိခွါဧၢ, တၢ်တတီၤညါအံၤ နလဲၤလီၤစၢ်ဝဲလၢဒူပူၤသဝီပူၤ မ့ၢ်ပှၤဒူဖိသဝီဖိလၢကလဲၤလဲအီၣ်ဝဲဒၣ်ဟုဘ့ၣ်ခၣ်သၣ်ဒီးအံၣ်မုၢ်အံၣ်သၣ်ဆိကမိၣ်မိၢ်အံၣ်သၣ်သ့ၣ်တဖၣ်န့ၣ် မ့ၢ်အိၣ်ယၤလၢတီ လၢဒ်သိးလၢခူပူၤဝ့ၢ်ပူၤလၢလာ်ခီတကပၤန့ၣ် မ့ၢ်အိၣ်ဒီးလဲၤပိာ်ဝဲခံဒ်အံၤလၢအမိၢ်ဆိကမိၣ်အံၣ်သၣ်တၢ်တအိၣ်နီတမံၤလၢၤဘၣ်. ဝံၤန့ၣ် လိၣ်ဘၣ်ကိၢ်ကိၢ်လၢၤလၢၤလီၤ. ဖဲဝံၤဒီး တၢ်တဲဖးဒီစဲးန့ၣ် တဲဝဲဒၣ်ဒီး မိၢ်မ့မ့ၢ်ယၤန့ၣ်ဒီး တၢ်ကလဲၤလီၤစၢ်လၢဒူပူၤသဝီပူၤတဘျီသ့နီၤ, တၢ်ကလဲၤကွၢ်ဝဲဒၣ်. ဖဲဝံၤဒီး ဖးဒီစဲးန့ၣ် အဝဲလဲၤလီၤဝဲဒၣ်လၢဒူပူၤသဝီပူၤန့ၣ် မ့ၢ်တဲတၢ်ကတိၤလၢာ်န့ၣ် အဝဲလဲၤလီၤဝဲဒၣ်လၢဒူပူၤသဝီပူၤဝံၤ လဲၤကးဝဲဒၣ်မုၢ်ဂၤဖးတံၢ်လၢလဲၤလဲအီၣ်ညီနုၢ်တၢ်သ့ၣ်တဖၣ်န့ၣ် အအိၣ်န့ၣ် အဝဲဒၣ်လဲၤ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 ကးဝဲဒၣ်နီၤ. လဲၤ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 ဝဲဒၣ်ဟံၣ်တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ် ကးဝဲဒၣ်, ဝ့ၢ်မုၢ်ဂၤ ဝ့ၢ်ဖးတံၢ်ဒ့ၣ်, သုတလဲၤလဲအီၣ်တၢ်လၢ လာ်ခီယါနီၤ, လၢဝ့ၢ်ပူၤဖျၢၣ်န့ၣ် ပှၢ်မ့ၢ်လဲၤတဂၤလဲၤတဘူၣ်ဘၣ်နီၤ. အဃိန့ၣ် တၢ်မိၢ်မၢသးဟဲကးသုမး, အဃိန့ၣ်ဒုးမ့ၢ် သုကလဲၤအိၣ်ဂၤယၤ. ဖဲအီၤဖးဒီစဲးန့ၣ် ဟးဆှၣ်ကွၢ်ဝဲဒၣ်ဒူပူၤသဝီပူၤန့ၣ် တဝီဘၣ်တဝီ တဝီဘၣ်တဝီ ဟးကးဝဲဒၣ်ပှၤဟံၣ်တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်ဝံၤဒီး မုၢ်ဂၤဖးတံၢ်သ့ၣ်တဖၣ်န့ၣ် တဲန့ၢ်အီၤန့ၣ်တဲအီၤ, တၢ်ဖိဒိၣ်ဒီးပလဲၤဒၣ်ဒီးတယံာ်ဒံးဒီး အဃိန့ၣ်ဒုး မုၢ်ဂၤဒီးဖးတံၢ်သ့ၣ်ဆိကမိၣ်ဒီး လဲၤဒံးပၠးလဲၣ်နီၤ လဲၤလၢခံခီဧါသၢ ဒီးလဲၤလၢခံဒီးလဲၤလၢခံဝံၤ အဝဲမၤတၢ်တဘၣ်နီတမံၤဘၣ် ဖဲန့ၣ်ဝံၤအဝဲဟဲက့ၤ, အဝဲဟဲက့ၤဟဲက့ၤဝံၤတဲန့ၢ်ဝဲဒၣ်အမိၢ်န့ၣ်တဲဒၣ်, ဒီးမိၢ်ဘၣ်မၤဒ်လဲၣ်, ဒီးဟးကးပှၤဒူဖိသဝီဖိတဂၤဒီးတဲဝဲဒၣ်လၢ အဝဲသ့ၣ်န့ၣ် တလိၣ်လဲၤဝဲဒၣ်လၢ ဒီးတလိၣ်လဲၤလဲအီၣ်တၢ်ဘၣ်မး အဃိန့ၣ်ဒုးမၤယဲလီၤ. ဖဲဝံၤမိၢ်ကွၢ်ဃီၤမဲာ်တဲဒၣ်ဒီး ဖိခွါ မၤဘၣ်နီတမံၤန့ၣ်ဒီး နဖိသၣ်ခွါထီၣ်ယံာ်လံအဃိန့ၣ်ဒုး နလဲၤဝဲတဂၤမး မ့ၢ်နလဲၤဘူးယၤ, မိၢ်ဒုးလိၣ်ဘၣ်တၢ်နီၢ်ကီၢ်လီၤ နကွၢ်ဝဲအံၤလံ ပဟုဘ့ၣ်ခၣ်သၣ်ဒီးတအိၣ်လၢၤဘၣ်, ပအံသၣ်ဆိကမိၣ်ဒီးတအိၣ်လၢၤဘၣ်, ဒီးအိၣ်တ့ၢ်ဒၣ်နပၢ်ဟးခးအီၣ်ဝဲဒၣ် တၢ်ညၣ်ကၣ်ဃ့သ့ၣ်တဖၣ်အံၤဒီး လဲၤလီၤတလဲအီၣ်ဘၣ်ဒီးဟုဘ့ၣ်ခၣ်သၣ်မး. ဖဲန့ၣ်ဝံၤဒီး တၢ်တဲဒၣ်ဖးဒီစဲးန့ၣ်ဒုး ပှၤအံၤ မၤတသ့မၤတဘၣ်လၢၤဘၣ် တဲဒၣ်ဒီးမိၢ်, မ့ၢ်ဘၣ်လဲၤဒီးလဲၤယၤ. ဖဲဝံၤတၢ်တဂီၤန့ၣ် ဖးဒီစဲးန့ၣ် ကၠီထီၣ်ဒီးတၢ်ညၣ်တစိၤန့ၣ် တၢ်တဲဒၣ်, တၢ်ညၣ်တစိၤဝံၤ အဝဲလဲၤတဂၤလီၤတဘျီညါ, အဝဲလဲၤအီၤဒီး ကလဲၤဝဲဒၣ်လၢဒူသဝီလၢ မၤသးအိၣ်ဒီးခူအိၣ်ဒီးဝ့ၢ်ဖျၢၣ်န့ၣ်အီၤဒီး ကဘၣ်လဲၤခီဂာ်ပှၢ်ဒိၣ်ပှၢ်ယိာ်ပှၢ်လၢအလီၤပျံၤပှၢ်န့ၣ်နီၤ, ပှၢ်လၢဒ်သိးပှၤသံဆူၣ်သံကၠီၤအါ ဘၣ်ဃးလၢ ပှၤသုးဖိသ့ၣ်တဖၣ်န့ၣ် သံဆူၣ်သံကၠီၤအါန့ၣ်. ဖဲန့ၣ်ဝံၤဒီး ဖးဒီစဲးဒုးတပာ်သူၣ်ပာ်သးနီတမံၤဘၣ် အဝဲဒၣ်န့ၣ်လဲၣ်, အဝဲဒၣ်လဲၤလဲၤလဲၤပှၢ်လဲၤလီၤဝဲဒၣ်လၢပှၢ်တပှၢ်န့ၣ်အပူၤန့ၣ်နီၤ, တၢ်လီၤကဟုလီၤကညီၤဘၣ်အဂ့ၤမး တၢ်တဲဒၣ်, ဒီးထိၣ်ဖိလံၤဖိန့ၣ် ပှ့ၤသီၣ်ဒ်ဒီးဒ်ဆံးလီၤ ဒ်ဒီးဒ်ဆံးလီၤ. ဘၣ်ဆၣ်နာ်က့ တၢ်တဲဒၣ်ဖးဒီစဲးန့ၣ် အဝဲဒၣ်ခးဝဲဒၣ်အခီၣ်ချ့တစဲး, ညီနုၢ်န့ၣ် ပှၤဒူဖိသဝီဖိလၢပူၤကွံာ်သ့ၣ်တဖၣ်န့ၣ် ဒီးမုၢ်လံၤဒီးမုၢ်ပှၢ်ဒီးဖိဒံဒီးဖိသၣ်သ့ၣ်တဖၣ်န့ၣ် အဝဲမ့ၢ်ဟဲဝဲဒၣ်န့ၣ် ဘၣ်ဟဲမံတ့ၢ်ဝဲဒၣ်လၢဒူပူၤသဝီပူၤတနၤ, မုၢ်ဆ့ၣ်ထီၣ်မးဘၣ်ဟဲက့ၤနီၤ, မ့မ့ၢ်ပိာ်ခွါလၢခါခီၣ်မ့ၢ်ချ့ဒုးလဲၤဒီးဟဲက့ၤန့ၣ် တုၤလီၤမး. အဃိန့ၣ် တၢ်တဲဖးဒီစဲးန့ၣ် ပှၢ်တၢ် အဝဲတုၤမ့ၢ်လၢလဲၤလီၤတုၤလၢပှၢ်တပှၢ်န့ၣ်ပူၤမးန့ၣ် အဝဲခးခီၣ်ချ့မး. အဝဲလဲၤလီၤမၤယီၤပြူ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 ၤနီၤ, ပှံၢ်တူၢ်ဘၣ်လီၤလၢအခိၣ်န့ၣ် ဟဲကဖီထီၣ်မၤမျါမျါနီၤ, အတၢ်ချံၣ်လီၤမၤယီၤပြူၤပြူၤနီၤ, ပှံၢ်ဖံနဝၤဖးဒိၣ်ကဲန့ၣ် အဝဲဒၣ် ဆိကမိၣ်ထံဝဲဒၣ်ကဲ, ပှၢ်တပှၢ်အံၤ ပှၢ်လးလဲၣ်နၤ မ့ၢ်ဟဲတဘျီဒီး ခိၣ်သးဃ့ကဖီထီၣ်မၤယီၤမျါမျါ, ဒီးတကးဒံးဘၣ်နၤ, မ့ၢ်ဟဲတဘျီတဘျီဒီး တူၢ်ဘၣ်လီၤလၢသူၣ်ချံၣ်လီၤသးချံၣ်လီၤအါ, ဖံနဝၤဒီး အဘၣ်ခးခီၣ်မ့ၢ်ချံကဲနၤ, ဖံနဝၤဒီးဖးဒိၣ်ကဲန့ၣ် အဝဲဒၣ်ခးချံထီၣ်ဝဲဒၣ်အခီၣ်န့ၣ်, ကၠီၤဃီဒီးတၢ်ညၣ်တုၤတတုၤလၢအထၢၣ်ပူၤန့ၣ်, အဝဲခးချံထီၣ်အခီၣ်ဝဲန့ၣ် အဝဲဒၣ်လဲၤလီၤ. အဝဲဒၣ်လဲၤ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 ဒီး ပမ့ၢ်တဲလၢတၢ်ကတိၤအလၢာ်န့ၣ်နီၤ, အဝဲလဲၤဝဲဒၣ်န့ၣ် ပှၤမုၢ်ထူယံာ်လီၤနၤ တုၤဖဲဒူသဝီတဖျၢၣ်န့ၣ်, အဝဲလဲၤတုၤဝံၤဒီး အဝဲဒၣ်မ့ၢ်ဘၣ်တဲတီတီန့ၣ် အဝဲလဲၤကၠီၤဝဲဒၣ်တၢ်ညၣ်သ့ၣ်တဖၣ်န့ၣ် ဝံၤဒီးလဲၤဆါအီၣ်ဝဲဒၣ်န့ၣ် ပှၤကၠီၤ, ဒီး ဖိဒိၣ်ခွါ နတၢ်ညၣ်ဝဲအံၤန့ၣ် နကပာ်ပှ့ၤဆံးအါဆံးအါ ဝံၤဝဲတဲဒၣ်, အဝဲတဲဝဲဒၣ်ဒ်သိးအမိၢ်တဲအီၤန့ၣ်, ပှ့ၤပှဲၤန့ၣ်ပှဲၤန့ၣ်ပှဲၤန့ၣ်ဝံၤဝံၤန့ၣ်နီၤ ကျိၣ်ဖိစ့ဖိလၢနံၣ်သ့ၣ်ဘၣ်န့ၣ်, ဟဲက့ၤပှ့ၤအီၤဟုဘ့ၣ်ခါတၢ် ဆိကမိၣ်အံသၣ်ဒီးဟုဘ့ၣ်ခါတၢ်တစဲးနမှဲအီၤ, ဖံဝံၤဒီး တၢ်တဲဒၣ်ဖးဒိၣ်ဆဲးန့ၣ်, အဝဲလဲၤတလဲဝဲဒၣ်တၢ်ညၣ်ဟါန့ၣ်ဝံၤဘၣ်န့ၣ်နီၤ, အဝဲလဲၤပှ့ၤဝဲဒၣ်ဟုဘ့ၣ်ခါတၢ် ဆိကမိၣ်အံသၣ် တၢ်လၢအမိၢ်မၢလီၤဝဲသ့ၣ်တဖၣ်န့ၣ်မး, အဝဲဒၣ်လဲၤပှ့ၤဝဲဒၣ်ဝံၤဘၣ်န့ၣ်နီၤ ပှၤအံၤနၤ တဲဝဲဒၣ် သးလီၤဘဲအီၤလဲၣ်နၤ အဃိန့ၣ်ဒုး သးကဘၣ်အီၣ်တၢ်အီတၢ်ဝံၤဘၣ်မး သးကဘၣ်က့ၤအသုနီၤ, သးမ့ၢ်က့ၤဆံးတဲာ်ယဲဒုး ပှၢ်သးဃံတအိၣ်ဘၣ်တအိၣ်ဘၣ်နၤ, တကးဒံးဘၣ်ဒုး သးမ့ၢ်အီၣ်တၢ်ဒုး ကတံာ်တာ်တၢ်ဆၢကတီၢ်တစဲးဒုး သးက့ၤတုၤဒုးမုၢ်ဟါယွၤသု, ဖံဝံၤဒီး ဖးဒိၣ်ဆဲးန့ၣ် အဝဲဒၣ်လဲၤဝဲဒၣ်လၢဒ်သိးလၢဒူသဝီခိၣ်ထိးန့ၣ် အိၣ်ဒီးပှၤဆါအီၣ်ခီနီဆဲးတဆဲးအံၤနၤ, အဝဲလဲၤလဲၤလဲၤဝံၤတဲဒၣ်, ဝ့ၢ်မုၢ်ဂၤမၤခီနီတခွါနၤ, ဖံဝံၤမုၢ်ဂၤကၠီ ဒီးတၢ်ဖိဒိၣ်, မုၢ်ဂၤကွၢ်နၤဒုး လီၤဂာ်နဒိၣ်သဝီဖဲဘၣ်နၤ အဃိန့ၣ်ဒုးကဲ, နအိၣ်သဝီကီၢ်ယံၣ်ဖဲလဲၣ် သးအိၣ်သဝီလၢထးပၤန့ၣ်မး အဃိန့ၣ် မုၢ်ဂၤမၤသးခီနီတခွါ, မၤထံလၢဟဲနီၤ, ဒီး ဖိဒိၣ်ခွါ မုၢ်ဂၤက့ၤမၤဒၣ်ဝဲနၤ, ဖဲန့ၣ်ဝံၤဒီး တၢ်တဲဒၣ်နီၤ ဖးဒိၣ်ဆဲးန့ၣ် မုၢ်ဂၤန့ၣ် က့ၤမၤန့ၢ်အီၤခီနီယါ တၢ်တဲဒၣ်, မုၢ်ဂၤန့ၣ် က့ၤမၤန့ၢ်အီၤခီနီဝံၤဘၣ်န့ၣ် မုၢ်ဂၤန့ၣ်ဟဲလီၤ, မုၢ်ဂၤန့ၣ်ဟဲလီၤတဲဒၣ်အံၤ တၢ်ဖိဒိၣ်ခီနီထံလၢဟဲ, ဖဲန့ၣ်ဝံၤဒီး တၢ်တဲ ပမ့ၢ်တဲလၢတၢ်ကတိၤလၢာ်မး, ဖဲန့ၣ်ဝံၤဒီး ဖးဒိၣ်ဆဲးန့ၣ် အီၣ်ဝဲဒၣ်ခီနီန့ၣ်, အီၣ်ဝဲဒၣ်ခီနီဝံၤဝံၤဒီး မုၢ်ဂၤန့ၣ် ဟဲလီၤအိၣ်မး မုၢ်ဂၤတဲအီၤ ဒီးတၢ်ဖိဒိၣ်ဧၢ, တၢ်အံၤဒီးမံတ့ၢ်ဒီး ပဒူပသဝီဖဲဝံၤဧါ မံတ့ၢ်ဖဲ, နက့ၤလၢကျဲန့ၣ် ပှၢ်တပှၢ်န့ၣ်န့ၣ် ပှၢ်ဆူၣ်မး, ပှၢ်တပှၢ်န့ၣ် ကဲဝဲဒၣ်ပှၢ်လၢ ပှၤသံဆူၣ်သံကၠီၤအါအဃိန့ၣ်ဒီး တၢ်ဖိဒိၣ် နအီၣ်ဒီးခီနီဒုး သးကွၢ်တၢ်ဆၢကတီၢ်ဒီး တံာ်တာ် ယံာ်ထီၣ်တစဲးအဃိန့ၣ်ဒီး နမ့ၢ်က့ၤတုၤဒုးမုၢ်ကဟါန့ၣ်နၤ, အဃိန့ၣ်ဒီး မံတ့ၢ်ဖဲမုၢ်ဂၤသဝီအံၤကဲလီၤ. ဖဲန့ၣ်ဝံၤဒီး ဖးဒိၣ်ဆဲးန့ၣ် ကွၢ်ဃီၤဝဲဒၣ်မုၢ်ဂၤန့ၣ် အမဲာ်အီၤတဲဒၣ် မုၢ်ဂၤဒုးဘၣ်နီတမံၤဘၣ်လဲၣ်, တမ့ၢ်ပမၤအၢမၤသီဝဲသ့ၣ်နီတမံၤဒီး, အဃိန့ၣ်ဒီး တဘၣ်နီတမံၤဘၣ် သးကမံအိၣ်ကိးသုလၢလီၢ်ခံမး, အဃိန့ၣ်ဒီး တၢ်ဝီညါသးပာ်လီၤသးလၢသးကက့ၤလီၤမး. ဖဲန့ၣ်ဝံၤဒီး မုၢ်ဂၤဒီးဖါတံၢ်သ့ၣ်တဖၣ်န့ၣ် ကိးမံတ့ၢ်ဝဲဒၣ်အီၤတန့ၢ်ဘၣ်ဝဲန့ၣ်နီၤ, မ့မ့ၢ်လၢဖးဒိၣ်ဆဲးန့ၣ် အီၣ်ဝဲဒၣ်ခီနီဝံၤဝံၤန့ၣ်, တၢ်တဲဒၣ်အဝဲဒၣ်စးထီၣ်လဲၤ စးထီၣ်က့ၤကဒါက့ၤလၢအဒူအသဝီမး, အဝဲက့ၤထီၣ်ကဒါက့ၤဒၣ်လၢတီတကပၤ, ဖဲဝံၤအဝဲဟဲက့ၤ ဟဲက့ၤဟဲက့ၤ ပှၢ်ဟဲက့ၤန့ၣ် ခါခီၣ်ချ့မး ဒီးအဝဲအီၣ်ဒီးအီၣ်တၢ်န့ၣ်မၤသး ဘၣ်လၢဟါလီၤခီ 2 နၣ်ရံၣ်လံဧါသ့နီၤ, ဖဲဝံၤအဝဲဟဲက့ၤဟဲက့ၤဟဲက့ၤလီၤဖဲပှၢ်တပှၢ်န့ၣ်ပူၤန့ၣ်နီၤ, ဟဲက့ၤဟဲက့ၤဟဲက့ၤဝံၤဒီးပှ့ၤနီၤ တၢ်လီၤကဟု တၢ်လီၤကညီနီၤ, ဖဲပှၢ်တပှၢ်န့ၣ်အပူၤဒီး တၢ်ဖးလီၤတိၢ် တၢ်ဖးလီၤဆီ, ဒီးလံာ်နူၢ်နူၢ်ဃဲသ့ၣ်တဖၣ်န့ၣ်န့ၣ် တကိးလၢၤဘၣ် တၢ်တဲဝဲဒၣ်, ဖဲဝံၤဒီး တၢ်မ့မ့ၢ်လၢဖးဒိၣ်ဆဲးန့ၣ် အဝဲခါဝဲဒၣ်ခီၣ်န့ၣ် ဒ့ချ့ထီၣ်စဲး, အဝဲခါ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 တၢ်န့ၣ် ဘူးကတုၤထီၣ်ဘးလၢအဒူအသဝီယံာ်လံနၤ, ဒီးတၢ်တဲဒၣ်အိၣ်ဒီးချၢၣ်ဖးဒိၣ်ဖဲန့ၣ်တခိၣ်နၤ, ပှ့ၤချၢၣ်တခိၣ်န့ၣ်ဒုးဖျါမးလီၤကဟုလီၤကညီယါနီၤ, ဖဲဝံၤဒီး အိၣ်တတီၤဖိဘၣ်န့ၣ်နီၤ, ဖးဒိၣ်ဆဲးန့ၣ် အဝဲဟဲက့ၤဟဲက့ၤဟဲက့ၤဝံၤဒီး ကွၢ်စိဝဲဒၣ်လၢချၢၣ်ခီၣ်ထံးန့ၣ် ထံၣ်ဒၣ်လၢပှၤပိာ်မုၣ်ဆ့ၣ်နီၤဖဲန့ၣ်တဂၤနၤ, တၢ်ပိာ်မုၣ်တဂၤန့ၣ် ဆ့ၣ်နီၤဟီၣ်မးယီၤ နီၤ, ပှၤတၢ်ပိာ်မုၣ်န့ၣ် ဆ့ၣ်နီၤမးယီၤ ဟီၣ်မးရူဘၣ်ဒီး ဖးဒိၣ်ဆဲးန့ၣ် နီၢ်ကနၣ်ထံဒၣ်, အံၤ မ့ၢ်မတၤတဂၤဃီဂၤလဲၣ်, ဖဲဝံၤဒီး ဖးဒိၣ်ဆဲးန့ၣ် ကွၢ်ဃီၤဒၣ်လၢ အမဲာ်ညါအိၣ်ဒီးချၢၣ်ဖးဒိၣ်တခိၣ်န့ၣ်ဝံၤဒီး ထံၣ်ဒၣ်လၢတၢ်ပိာ်မုၣ်တဂၤဒီး, ဖဲဝံၤဖးဒိၣ်ဆဲးန့ၣ် လၢအဝဲဘံၣ်လီၤဝဲဒၣ်မဲာ်ဒီး ကၠီၣ်ထီၣ်ကဒါက့ၤဒၣ်မဲာ်ဝံၤ တထံၣ်လၢၤဝဲဒၣ်တၢ်ပိာ်မုၣ်န့ၣ်လၢၤဒီး, ဖဲဝံၤဒီး ဖးဒိၣ်ဆဲးန့ၣ်တဲဒၣ် သးထံၣ်တမှံတရီတၢ်ဒုးမ့ၢ်ဝဲလဲၣ်, လိၣ်ဘၣ်ဘၣ်ယၤလၢသးနၢ်ဟူဝဲဒၣ်ပှၤပိာ်မုၣ်ဟီၣ်သီၣ်ဒီး သးထံၣ်ပှၤပိာ်မုၣ်ဖဲန့ၣ်တဂၤဒီး, ဖဲန့ၣ်ဝံၤဒီး ဖးဒိၣ်ဆဲးဒီး ကၠီၣ်ထီၣ်ကဒါက့ၤအမဲာ်ချံဒီး တထံၣ်ဝဲညီနီတဂၤဒီး, ဖဲန့ၣ်ဝံၤဆိကမိၣ်ဝဲဒၣ်တၢ်အံၤဒီး ဘၣ်ဒီးဒီး ဟးထံၣ်တမှံတရီတၢ်လၢၤ, ဖဲန့ၣ်ဝံၤဒီးအခိၣ်န့ၣ် မၤသးဟဲကဖီထီၣ် အခိၣ်အနၢ်အသးန့ၣ် လဲၤမၤယီၤခံ ချံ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 ယဲန့ၣ်မး, ဖဲန့ၣ်ဝံၤဒီး ဖးဒိၣ်ဆဲးန့ၣ် ခးထီၣ်ခီၣ်ချ့ထီၣ်စဲးဝံၤဟဲက့ၤလီၤ, ဟဲက့ၤ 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 ဟဲက့ၤဘူးကတုၤတီတီဖဲချၢၣ်ဖးဒိၣ်တခိၣ်န့ၣ် အခီၣ်ထံးဒီးအခီၣ်ထံးန့ၣ်နီၤ, တၢ်ဖးဝးတဒုန့ၣ်နီၤ, ဟ ဟဲဖျါထီၣ်မးလၢအမဲာ်ညါန့ၣ် ပြူနၤ ပှ့ၤတၢ်ဖးဝါတဒုန့ၣ်ဒုး ဖျါမးလီၤပျံၤလီၤဖုး လီၤကဟုလီၤကညိယါနီၤ. တုၤလၢဖးဒီဆဲးန့ၣ် ထံၣ်ထီၣ်ဝဲဒၣ်တၢ်ဖးဝါတဒုန့ၣ်ဒီး အံၤအံၤဒီး မ့ၢ်မတၤဒုးဖးဝါတဒုအံၤလဲၣ်နီၤ. ဒ်သိးလၢ အခိၣ်သၣ်ဃံန့ၣ် အပိၢ်စၢ်ဒ်သိးလၢပှၤခးဘၣ်တီတီအခိၣ်တိသၣ်မး, ပှၤခးဘၣ်တၢ်လၢကျိဝါဒီး ဒ်သိးအတၢ်ဟူ ဟူယါန့ၣ်မး တၢ်တဲဒၣ်. ဖဲဝံၤဒီး ဖးဒီဆဲးန့ၣ် အဝဲကွၢ်ဒၣ်အံၤအံၤဒီး မ့ၢ်ပှၤကညီဂၤဒီး ကဲမ့ၢ်လၢခိၣ်သၣ်ဃံဟူ, ဒီးတကးဒံးဘၣ်န့ၣ် အမဲာ်သၣ်ချံန့ၣ် ဟဲဖျိးထီၣ်ဝံၤဒီး သွံၣ်လီၤမးပြူပြူပြူ. တုၤလၢဖးဒီဆဲးထံၣ်ထီၣ်ယဲတၢ်ယဲန့ၣ်ဝံၤန့ၣ်နီၤ, ဖးဒီဆဲးဒုးတမၤယံာ်မၤနီၢ်သးဘၣ်, တၢ်အံၤတဲပြဲၤ ဖဲန့ၣ်ဝံၤဒီး ဖးဒီဆဲးန့ၣ် တၢၤလီၤက့ၤဝဲဒၣ်အမိၢ်ဟဲသၣ်ညၣ်အုၣ်သ့ၣ်တဖၣ်န့ၣ်ဝံၤဒီး ဖးဒီဆဲးန့ၣ် က့ၤစံၣ်ဝဲဒၣ်န့ၣ်နီၤ. က့ၤစံၣ် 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 က့ၤစံၣ်လၢတၢ်ပျံၤဒီးတၢ်ဖုးအပူၤန့ၣ် အဝဲက့ၤ က့ၤ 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 က့ၤစံၣ်န့ၣ်နီၤ. က့ၤစံၣ်ပှၢ်တ့ၢ်န့ၣ် မ့ၢ်တဲလၢတၢ်ကတိၤအလၢာ်န့ၣ်နီၤ. အဝဲက့ၤဝဲဒၣ်တုၤလၢအဟံၣ်နီၤ. က့ၤတုၤလၢအဟံၣ်ဝံၤဒီး က့ၤထီၣ်ဝဲဒၣ်အဃီဃဲဝံၤဒီး က့ၤမံနီၤမးဖဲန့ၣ်ပြူလီၤ. ဖဲဝံၤအမိၢ်စံးအီၤဒီး ဖိခွါ, ဒီးနဟဲက့ၤဒီး ကသၣ်ဟူကသၣ်ဃဲဒီး မ့ၢ်နဘၣ်မံမံဧါ, ဒီးဖီၣ်လီၤ အံသၣ်ညၣ်အုၣ်မိၢ်ဟဲသၣ်ဆိမိၣ်လၢမိၢ်မၢနဟဲက့ၤကၠီၤသ့ၣ်တဖၣ်အံၤ ဒီးနလဲၤပာ်ဖီၣ်လီၤ. ဖဲဝံၤဒီး ဖးဒီဆဲးဒုးတတဲလၢၤဘၣ် လီၤလၢအကလၤဟးအပူၤစ့ၢ်န့ၣ်မး. တီၢ်လီၤဝံၤမံဝံၤဒီးအမိၢ်န့ၣ် ဆိကမိၣ်ဝဲဒၣ် တၢ်ဖိခွါတဂၤဒီးလါလံ, တၢ်မ့ၢ်လဲၤတလဲဒၣ်ဒီး တဟဲက့ၤကၠီၤဘၣ်နီတမံၤ ဟဲက့ၤကသၣ်ဟူကသၣ်ဃဲ, တီၢ်လီၤအိၣ်ဖဲန့ၣ်. ဖဲဝံၤဒီး ဖးဒီဆဲးအမိၢ်ဒွးဒၣ် တၢ်ဖိခွါဒီး ဘၣ်ဒီးဒုးတၢ်ဘှံးတၢ်တီၤသးယၣ်သ့ၣ်အဃိန့ၣ်ဒုး တၢ်တစးအီၤဒၣ်လၢၤဘၣ်, တၢ်ကတဲဒၣ်ဒီးလၢခဲမုၢ်ဆ့ၣ်မး, တၢ်ကစးလီၤတံၢ်တၢ်ဂ့ၢ်တၢ်ကျိၤလၢခဲမုၢ်ဆ့ၣ်မး. ဖဲဝံၤဒီးအမိၢ်န့ၣ် တမၤစိမၤစဲးလၢၤဘၣ်. ဖဲန့ၣ်ဝံၤဒီး မ့မ့ၢ်လၢဖးဒီဆဲးန့ၣ် စံၣ်လီၤဝံၤဒီး ဒ်သိးအဝဲတီၢ်ဟဲက့ၤတုၤဝံၤဒီး တီၢ်လီၤဝဲဒၣ်ဝံၤဒီး အိၣ်ဝဲဒၣ်ဖဲအလီၢ်မံခိၣ်န့ၣ် တဟူးတဂ့ၤတဃ့အီၣ်မ့ၤလၢၤဘၣ်. ဖဲဝံၤအမိၢ်န့ၣ် ဆိကမိၣ်ဝဲဒၣ် သးဖိခွါဒီးအီၣ်တၢ်ဝံၤလံဧါသ့နီၤ, ဘၣ်ဒီးဒုးတလီၤဘဲဘၣ်သ့. ဖဲန့ၣ်ဝံၤဒီး ဖးဒီဆဲးအမိၢ်ဒီးတပာ်သူၣ်ပာ်သးနီတမံၤဘၣ်. ဖဲန့ၣ်ဝံၤဒီး တုၤလၢဟါလီၤခီဝံၤဒီး အဝဲဒၣ်က့ၤမံဝဲဒၣ်ယ့ၢ်လီၤ တၢ်တဲဒၣ်. အဝဲက့ၤမံ က့ၤမံ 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 မံမံဝံၤဒီး တုၤလၢမုၢ်ဝါထီၣ်တနံၤဝံၤဒီး ပှ့ၤဖးဒီဆဲးအမိၢ်န့ၣ် ဂဲၤထၢၣ်ဖီတဲအီၣ်ဒၣ်ဝံၤဒီး ကလဲၤကိးအီၣ်ဝဲဒၣ်အဖိခွါမ့ၢ်ဒီး လၢလဲၤကွၢ်ဝဲဒၣ်အဖိခွါဒီး အဖိခွါန့ၣ် အိၣ်မးယီဝါသံဝါအဲၣ်လီၤဂာ်လၢ အဂံၢ်တအိၣ်မတၤတအိၣ် အမဲာ်လီၤကျိဝံၤဒီး အစုန့ၣ်မးသးလၢဟဲစိၣ်ထီၣ် ခီၣ်စိၣ်ထီၣ်ဝံၤဒီး ပှ့ၤဖးဒီဆဲးအမိၢ်န့ၣ် ထံၣ်ယဲန့ၣ်ဝံၤဒီး ဖုးဘၣ်အသးဒီး ဖုးဘၣ်အသးဝံၤတၢ်အံၤဒီး သးဖိခွါမ့ၢ်ဘၣ်လဲၣ်နၤ. ဖဲန့ၣ်ဝံၤဒီး ဖးဒီဆဲးအမိၢ်န့ၣ် တဲဒၣ်ဝဲဖုဖု ဟဲကွၢ်ဝဲနဖိဂၤတဘျီ. ဖဲဝံၤဒီး မ့မ့ၢ်လၢဖးဒီဆဲးအပၢ်န့ၣ် ဟဲကွၢ်ဒီးဝံၤဒီး အ့ဒီးမုၢ်ပှၢ်ဒီးပဖိတဂၤဒီး မ့ၢ်ဘၣ်ယဲၢ်မတၤလဲၣ်, စုက့ၣ်ထီၣ်ခီၣ်က့ၣ်ဒီး မဲာ်သၣ်ဟ့ကျိကျိဒီး လီၤဂာ်လၢအသွံၣ်အထံတအိၣ်လၢၤဘၣ်. အဘီဒီးဒ်သိးလၢအပျံၤတၢ်ဖုးတၢ်န့ၣ်. ဖဲန့ၣ်ဝံၤဒီး ဖးဒီဆဲးအမိၢ်ဒီးတဲဒၣ်အတီၤတဘၣ်ဘၣ်နၤဖုပှၢ်, ကဲ မ့မ့ၢ်ယၤန့ၣ်ဒုးအိၣ်ခိးသးကလဲၤကိးဝဲဒၣ် ဖုဝၣ်ဘီန့ၣ်ဒံး, အဃိန့ၣ်ဒုး မ့ၢ်ကဟဲကွၢ်ဝဲပဖိခွါမး မ့ၢ်ဖိခွါဘၣ်မတၤလဲၣ်မး. ဒီးမ့ၢ်တဲလၢတၢ်ကတိၤလၢာ်န့ၣ် ဖဲဒူသဝီဖဲအဝဲသ့ၣ်အိၣ်ဝဲဒၣ်တဖျၢၣ်န့ၣ်နီၤ, အိၣ်ဝဲဒၣ်ဒီးဖုသးပှၢ်ဖးဒိၣ်တဂၤနီၤ. ဖုသးပှၢ်တဂၤန့ၣ်ဒုး လၢဒူပူၤသဝီပူၤဒီး ပှၤဒူဖိသဝီဖိဒီး ယူးယီၣ်ပာ်ကဲအီၤဂ့ၤမးနီၤ. ဒီးတကးဒံးဘၣ်န့ၣ် ဖုသးပှၢ်န့ၣ် မ့ၢ်ဘၣ်ဃးလၢသ့ၣ်ဂံၢ်ဝၣ်စဲတကပၤဒီးပှၤကျၢၤမုၢ်နီၢ်နီၤ, တၢ်အူတၢ်ပီဒီးကလၢတစဲးတမှဲၤယဲနၤ တၢ်တဲဒၣ်. ဘၣ်ဆၣ်နာ်က့ မ့ၢ်ဘၣ်ဃးလၢတၢ်ဟးမၤသံကွံာ်ဝဲဒၣ် တၢ်တဂ့ၤတၢ်တဝါတၢ်သ့ၣ်တဖၣ်န့ၣ်ဒုး အဝဲမၤဝဲဒၣ်တန့ၢ်ဘၣ်နၤ. တၢ်အူတၢ်ပီအိၣ်တစဲးတမှဲၤန့ၣ် ဒ်သိးလၢ ထံၣ်တုၤကွၢ်ဖျါဒၣ်မ့ၢ်တၢ်ကဲထီၣ်သးကလဲၣ်ကလဲၣ်လီၤမး. ဒီးတကးဒံးဘၣ် မ့ၢ်ဘၣ်ဃးလၢကသ့ၣ်ဂံၢ်ဝၣ်စဲတကပၤဒီး ဖုဝၣ်ဘီဒီးကျၢၤလၢနၤ. ဖဲဝံၤဒီးတၢ်တဲဒၣ်ဖးဒီစဲးအမိၢ်န့ၣ် တဲန့ၢ်ဝဲဒၣ်ဝဲယဲန့ၣ်ဝံၤဒီး အဝဲဒၣ်စံၣ်လီၤလီၤ စံၣ်လီၤလၢကီးလီၤဒ်န့ၣ်. စံၣ်လီၤဝံၤဒီး အဝဲလဲၤဝဲဒၣ်လၢဖုဝၣ်ဘီအဟံၣ်န့ၣ်. အဝဲလဲၤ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 ဝံၤကိးဝဲဒၣ် ဝဲဖု ဝဲဖု. ဖဲဝံၤဒီးဖုဝၣ်ဘီကိးဆၢ ဝဲဘၣ်လီၤ မုၢ်ဂၤလဲၣ်, ယၤလဲၣ်ဖု, ဖးဒီစဲးအမိၢ်ဧၢ, အီနၤတၢ်လံၤမုၣ်, ဒီးဟဲထီၣ်လံအပူၤမး. အဖုပှၢ်လဲၤထီၣ်ချုးလၢၤဘၣ်နၤ အဃိန့ၣ် ကိးတဲကၠိလီၤနၤယဲလီၤ. ကဲ ဖဲန့ၣ်ဝံၤဒီးဖုသးပှၢ်ဖုဝၣ်ဘီန့ၣ် ဟဲကွၢ်လီၤ မ့ၢ်တဲဒၣ်ဒီးတၢ်လံၤမုၣ်ဘၣ်မံၤမံၤအီၤ. အါ ဝဲဖုဧၢ ဝံသးစူၤလီၤန့ၣ် လဲၤကွၢ်ဝဲသးဖိခွါဖးဒီစဲးတဂၤန့ၣ် မ့ၢ်ဘၣ်ယံာ်မတၤလဲၣ် ယၤတၢ်ခိၣ်တၢ်ခံတဘၣ်လၢၤဘၣ်. ဒီးတၢ်တတီၤညါအံၤ လီၤဂာ်လၢအဝဲဒၣ်န့ၣ် အိၣ်ယၤန့ၣ် တတဲတၢ်တပိတၢ်တတဲတၢ်နီတမံၤလၢၤဘၣ်နၤ. အဝဲအိၣ်ယၤန့ၣ်လီၤ. အဃိန့ၣ်ဒုး နလဲၤကွၢ်ဝဲမ့ၢ်သးဖိခွါမ့ၢ်ဘၣ်မံၤလဲၣ်. ဒီးတၢ်လံၤမုၣ်ဒီး ဖုကလဲၤ ခုကဒုအဃိန့ၣ်ဒုး ကဲနက့ၤဆိပစၢၤန့ၣ် ဖုဒုးဖုကက့ၤဟံးထီၣ် သ့ၣ်ဂံၢ်ဝၣ်စဲတစဲးတမှဲၤမး. ဖဲန့ၣ်ဝံၤဒီး တၢ်တဲဖုဝၣ်ဘီန့ၣ် က့ၤထီၣ်လၢဒၢးခါပူၤဝံၤဒီး ကၠီဒီးသ့ၣ်ဂံၢ်ဝၣ်စဲသ့ၣ်တဖၣ်န့ၣ်ဝံၤဒီး ဖုဝၣ်ဘီန့ၣ် စံၣ်လီၤယဲလီၤနၤ. ဖုဝၣ်ဘီစံၣ်လီၤဝံၤ မ့မ့ၢ်လၢဖးဒီစဲးအမိၢ်ဒီး က့ၤစံၣ်လံနၤ. က့ၤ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 တုၤဝံၤဒီး အိၣ်တတီၤဖိဒီး ပမ့ၢ်တဲလၢတၢ်ကတိၤလၢာ်န့ၣ် ဖုဝၣ်ဘီဟဲတုၤလီၤနၤ. တုၤလၢဖုဝၣ်ဘီဟဲတုၤဝံၤဒီး ဖုဝၣ်ဘီစံးဒီး ဒီးဖဲလဲၣ်နဖိခွါအိၣ်ဖဲလဲၣ်. တ တၢ်ဖိခွါအိၣ်လၢဒိၣ်ကိးပှဲၤ, ကဲ လဲၤလီၤကွၢ်မး. ဖဲန့ၣ်ဝံၤဒီးဖုဝဲဘီၣ်တဲဒၣ် အဖိဒိၣ်တၢ်လံၤမုၣ် ဖုမ့ၢ်တဲနၤတီတီဒီး ဟဲကၠီၤထီၣ်နဖိခွါတဂၤအံၤလံမးနီၤ. အဃိန့ၣ်ဒီး ဖုဒုးဖုမၤလၢဒၢးခါပူၤမတၤယဲန့ၣ် တအါယၤဘၣ်. အဃိန့ၣ် ဟဲကၠီၤထီၣ်နဖိခွါန့ၣ်လၢသးမဲာ်ညါတဘျီ. ဖဲန့ၣ်ဝံၤဒီး တၢ်တဲဒၣ်ဖးဒီစဲးအမိၢ်ဒီးအပၢ်န့ၣ် လဲၤကၠီၤထီၣ်ဝဲဒၣ်အဖိခွါဝဲ ပမံနီၤဝဲဒၣ်လၢ ဖုဝဲဘီၣ်အလိၤန့ၣ်. ဖဲန့ၣ်ဝံၤန့ၣ်နီၤ ဖုဝဲဘီၣ်န့ၣ် ဆဲးကွၢ်ဝဲဒၣ်ဖးဒီစဲးန့ၣ်, ဆဲးကွၢ်ပှၤဂၤခိၣ်အိၣ်တုၤလၢအခံန့ၣ်နီၤ, ဒီးဖိသၣ်ဂၤဒီး တဘၣ်တၢ်ဆူးတၢ်ဆါနီတမံၤမးနီၤ, တၢ်ညၣ်ဂိၤတဘၣ်အီၤ, ဒ်သိး ဆိးက့ဆါဘီသ့ၣ်န့ၣ် တဘၣ်အီၤဘၣ်, ဖိသၣ်ဂၤမ့ၢ်ဘၣ်လဲၤနၤ. ဖဲန့ၣ်ဝံၤဒီး ဖုဝဲဘီၣ်န့ၣ် တဲဒၣ်ကဲကဲကဲ, တၢ်ဖီၣ်ကွၢ်ဝဲဒၣ်ဖုလံၤတဂၤအံၤအစုဒံး. ဖဲန့ၣ်ဝံၤဒီး ဖုဝဲဘီၣ်န့ၣ် ဖီၣ်ကွၢ်ဝဲဒၣ် တၢ်တဲဒၣ်ဖးဒီစဲးဃဲ ဃဲဃဲဃဲဝံၤ ဘံၣ်လီၤဝဲဒၣ်ဒီးအမဲာ်န့ၣ်, ဘံၣ်လီၤဝဲဒၣ်အမဲာ်ဘျီဃီန့ၣ်နီၤ အဝဲထံၣ်ဒီးသ့ၣ်ညါဘျီဃီလီၤနီၤ. သ့ၣ်ညါဒၣ်ဝံၤဒီး တၢ်အံၤဒီး ချၢၣ်ကစၢ်တဂၤန့ၣ်ဒီး အီၣ်ဝဲဒၣ် ဖးဒီစဲးအကလၤလံမးနီၤ, ဒ်သိးဒုးဃာ်န့ၢ်ဝဲဒၣ်ဖးဒီစဲးအကလၤလံ. အဃိန့ၣ်ဒီး ကဘၣ်မၤယဲလဲၣ်, ဖိသၣ်တဂၤအံၤဒီး တမ့ၢ်လၢကလူၤက့ၤအသးသမူကန့ၢ်လၢၤဘၣ်နီၤ. ဘၣ်မနုၤဃိလဲၣ်န့ၣ်နီၤ တၢ်ဆၢကတီၢ်ဒုးတအိၣ်လၢၤဘၣ်နီၤ, ဒ်သိးကစဲးခံလီၤမး, တၢ်ဆၢကတီၢ်န့ၣ် အိၣ်တ့ၢ်က့ၤဒၣ်ထဲ 1 စဲးကး 2 စဲးကး 3 စဲးကးအတီၢ်ပူၤလီၤ. အဃိန့ၣ်ဒီး မ့ၢ်ဘၣ်မၤစၢၤဒီးမၤစၢၤတန့ၢ်ဘၣ်နီၤ. ဖဲဝံၤဒီး ဖုဝဲဘီၣ်န့ၣ် တုၤလၢဘံၣ်လီၤမဲာ်ကၠီၣ်ထီၣ်မဲာ်ဘီဒုန့ၣ် အဝဲထံၣ်တၢ်ဂ့ၢ်သ့ၣ်တဖၣ်န့ၣ် တၢ်အံၤကဘၣ်မၤယဲလဲၣ်, တၢ်အံၤကဘၣ်တဲပၠးအမိၢ်ဧါနီၤ. မ့ၢ်တဲပၠးအမိၢ်ဒီး ပှၤအံၤ အမိၢ်ဒီးသူၣ်ဘၣ်ဒိသးဘၣ်ဒိနီၤ. အဃိန့ၣ်ဒီး တၢ်အံၤကဘၣ်မၤဒ်လဲၣ်နီၤ. ဖဲန့ၣ်ဝံၤဒီး ဖုဝဲဘီၣ်ဒီး တၢ်အံၤဒီးမၤတသ့မၤတဘၣ်ဝဲ, တၢ်အံၤဒီးဘၣ်တဲပၠးလီၤ တၢ်လၢတၢ်မ့ၢ်တၢ်တီယၤ. ဖဲဝံၤဝဲ ဖုဝဲဘီၣ်န့ၣ် ကွၢ်ဃီၤဝဲဒၣ်ဖးဒီစဲးအမိၢ်ဝံၤတဲဒၣ်, ကဲ တၢ်လံၤမုၣ်တၢ်လံၤခွါသ့ၣ်ဧၢ, ဖုဒုးဖုကတဲပၠးနၤ, နဖိခွါတဂၤအံၤဒီး မ့ၢ်အဟးအက့ၤအလဲၤတၢ်က့ၤတၢ်အိၣ်တတီၤတီၤဧါ. ဖဲဝံၤဒီး ဖးဒီစဲးအမိၢ်န့ၣ်တဲဒၣ်, မ့ၢ်ဒီး ဖုဝဲဘီၣ်, တၢ်ဖဲမဟါကတနံၤန့ၣ် တၢ်အီၣ်တၢ်အီဟုဘ့ၣ်ခၣ်သၣ်လၢဟံၣ်ပူၤဃီပူၤန့ၣ် တအိၣ်လၢၤဘၣ်အဃိန့ၣ် သးမၢဝဲဒၣ်သးဖိခွါဒီး လဲၤတလဲဝဲဒၣ်တၢ်လၢဒူသဝီဝဲန့ၣ်ဝဲန့ၣ်ဝံၤဒီး အီၤ ကန့ၣ်ခွါ, ဘၣ်ဒီးဒုးနဖိခွါန့ၣ်နီၤ သးကွၢ်န့ၣ်လီၤဂာ်လၢချၢၣ်ကစၢ်တဂၤန့ၣ် ဆှီးတ့ၢ်ဃာ်ဝဲဒၣ် ဟံးန့ၢ်ဃာ်ဝဲဒၣ်အကလၤမး. ဘၣ်မနုၤဃိလဲၣ်န့ၣ်နီၤ နဖိဂၤအံၤဒီး ပမ့ၢ်ဘၣ်ဂုာ်ကျဲးစၢးဘှီနာ်က့ တၢ်ဆၢကတီၢ်တအိၣ်လၢၤဘၣ်နီၤ, အိၣ်တတီၤဖိန့ၣ် နဖိန့ၣ်ကသံလီၤနီၤ. ပှၤအံၤတုၤလၢ ဖုဝဲဘီၣ်န့ၣ်တဲဒၣ် နီၢ်နီၢ်ကီၢ်န့ၣ် ဖုဝဲဘီၣ်တအဲၣ်ဒိးတဲပၠးဒၣ်ဘၣ် နာ်က့မၤတဘၣ်မးနီၤ, တုၤလၢတၢ်သံတၢ်ပှၢ်ဟဲအိၣ်ထီၣ်ဘၣ်ဒီး ဖုဝဲဘီၣ်န့ၣ်တဲပၠးဝဲဒၣ်ဖးဒီစဲးအမိၢ်လၢတၢ်ဂ့ၢ်တၢ်ကျိၤတဆီဘၣ်တဆီန့ၣ်, နဖိတဂၤန့ၣ်ဒီး တၢ်အီၣ်လီၤအကလၤလံအဃိန့ၣ် တၢ်ဟံးဃာ်ဝဲဒၣ်ကလၤလံ. အဃိန့ၣ် ပမ့ၢ်ဘှီက့ၤနာ်က့န့ၣ် တမ့ၢ်လၢပဘှီကန့ၢ်ဘၣ်နီၤ. အဃိန့ၣ်ဒီး အိၣ်ဒၣ်လီၤတၢ်ကဘၣ်သံလီၤ. ဖဲန့ၣ်ဝံၤဒီး ပှၤဖးဒီစဲးအမိၢ်န့ၣ် တုၤမ့ၢ်လၢနၢ်ဟူဝဲဒၣ်ဖုဝဲဘီၣ်တဲတၢ်ယဲန့ၣ်နီၤ, အသူၣ်တမုာ်လၢၤအသးတမုာ်လၢၤဘၣ်, ဘီသူၣ်ဘၣ်ဖှီၣ်သးဘၣ်ဖှီၣ်ဘၣ်ဒီး အဝဲဆ့ၣ်နီၤဝဲဒၣ်တဂၤန့ၣ် ဟီၣ်မးယီၤပြူၤပြူၤဘၣ်ဒီး မၤတဘၣ်ဘၣ်. ဖဲန့ၣ်ဝံၤမ့မ့ၢ်လၢဖးဒီစဲးအပၢ်န့ၣ် တဲဝဲဒၣ်မုၢ်ပှၢ် မၤတဘၣ်ဘၣ်, တၢ်အံၤဒုးဒီးပဖိခွါဒီး အဘူၣ်အတီၢ်ဒုးဟဲတုၤလီၤတုၤဖဲလီၤသုနီၤ. အဃိန့ၣ်ဒုး ပှၤကညီကိးဂၤဒဲးလီၤမး, ဒ်သိးဃ့ၢ်ပူၤဖျဲးသးတသ့ဘၣ်နီၤ, တၢ်သံဒုးပှၤကိးဂၤဒဲးဒုး မုၢ်တနံၤန့ၣ်ကဘၣ်က့ၤလီၤ. အဃိန့ၣ် မ့မ့ၢ်လၢဖးဒီစဲးအပၢ်န့ၣ်မးသး အဝဲအသးဆူၣ်တစဲးမး, ဘၣ်ဝဲဟ့ၣ်ဂံၢ်ဘါထီၣ်က့ၤဝဲဒၣ်အမါန့ၣ်နီၤ. ဖဲမ့ၢ်တၢ်တဲဒၣ်အိၣ်တတီၤဖိဒီး မ့မ့ၢ်လၢဖးဒီစဲးတဂၤန့ၣ်နီၤ အဝဲမၤသးဒ်သိးလၢ အစုဆိထီၣ်ခီၣ်ဆိထီၣ်ဘၣ်ဒီး မၤသးလၢအကသါဝဲဒၣ်န့ၣ် ပၢပၢတပၢပၢဝဲန့ၣ်နီၤ. ပှၤအံၤအိၣ်တတီၤဖိဘၣ်န့ၣ် ဖးဒီစဲးတဂၤန့ၣ် အဝဲအသးသမူဟးထီၣ်ဝဲ မဲာ်သၣ်ချံန့ၣ် အိၣ်မးကျိၣ်ကျိၣ်နီၤ. ဒ်သိးလၢအဝဲသံမး, အသံဝဲန့ၣ် တုၤမ့ၢ်လၢဖးဒီစဲးအမိၢ်တဂၤန့ၣ် ကွၢ်လီၤဒီးထံၣ်ဝဲဒၣ်အဖိခွါကၠိဘျီဃီန့ၣ်နီၤ. အဝဲတဲဒၣ်ဖိခွါဧၢ, တၢ်အံၤဒုးမိၢ်မိၢ်တၢ်ကမၣ်လီၤ, မိၢ်မ့ၢ်သ့ၣ်ညါလၢခီၣ်ထံးန့ၣ် မိၢ်တမၢဝဲဒၣ်နလဲၤလဲၤအီၣ်တၢ်ဘၣ်ဒီး ပှၢ်တပှၢ်ဒီးမ့ၢ်ပှၢ်ဆူၣ်ပှၢ်ကူာ် ဘၢဘၢ မ့ၢ်ဘၣ်မနုၤဃိလဲၣ် ဘၣ်မၤဝဲဒၣ်သးဖိခွါဘၢဘၢဒီး သးဖိခွါတမၤကမၣ်တၢ်နီတမံၤဒီး ဖဲဝံၤဒီးဖုဝါဘီအိၣ်လၢတၢ်ဃၢၤဘၣ်တဲအီၤ ကဲ မၤတဘၣ်ဘၣ်, တၢ်လံၤမုၣ်အီၤနီၤ. အဃိန့ၣ်ဒုး နဖိဒုးသံလံ, အိၣ်ဒၣ်လၢနကဘၣ်မၤဂ့ၤမၤဝါထီၣ်က့ၤလီၤနီၤ. ပှၢ်တပှၢ်န့ၣ်ဒုး ကဲဝဲဒၣ်ပှၢ်ဆူၣ်ပှၢ်ကိးဒၣ် နကွၢ်လၢညါကၢၤန့ၣ် ပှၤကညီဖိသ့ၣ်တဖၣ်န့ၣ် စံၣ်ပယီၤအသံတ့ၢ်ဒီဒူၣ်ဒီထၢနီၤ လၢခ့ပူၤပှၢ်ပူၤ, ဒီးတကးဒံးဘၣ်န့ၣ် သုးမုၢ်သံၣ်ဘိပှၤခးလီၤတၢ်ဒုးတၢ်ယၤန့ၣ် အိၣ်ဒီဒူၣ်ဒီထၢနီၤ. အါတက့ၢ်လၢပှၤသံဆူၣ်သံကၠီၤဖဲပှၢ်တပှၢ်န့ၣ်အပူၤအဃိန့ၣ် ပှၢ်တပှၢ်န့ၣ် ကဲဝဲဒၣ်ပှၢ်ဆူၣ်ပှၢ်ကိးနီၤ. အဃိန့ၣ်ဒုး မၤတဘၣ်ဘၣ် တၢ်လံၤမုၣ်ဧၢ, ဂ့ၤကတၢၢ်လၢပကဘၣ်မၤဘူၣ်မၤဘါထီၣ်က့ၤဒၣ်နဖိလီၤနီၤ. ဖဲန့ၣ်ဝံၤဒုးဒီး တၢ်တဲဝဲဒၣ် ဖးဒီစဲးအမိၢ်ဒုး ဒီးဒ်သိးဖုသးပှၢ်တဲအါန့ၣ်မ့ၢ်ယဲနီၤ. ဒီးတၢ်တဲဒၣ်လၢဖးဒီစဲးအမိၢ်ဒီးအပၢ်န့ၣ် အဝဲသ့ၣ်ဘါဝဲဒၣ်သ့ၣ်ခိၣ်မုၣ်ဃါနီၤ. မ့ၢ်ဘၣ်တဲတၢ်ကတိၤလၢန့ၣ်နီၤ ဖဲဒူသဝီတဖျၢၣ်န့ၣ်အပူၤန့ၣ် ဒ်သိးပှၤခရံာ်ဖိသ့ၣ်န့ၣ်တအိၣ်ဘၣ်, ဒ်သိးပှၤဘါသီခါသ့ၣ်န့ၣ်တအိၣ်ဘၣ်, ဒ်သိးမိၢ်ပၢ်ဖံဖုလၢညါကၢၤသ့ၣ်တဖၣ်န့ၣ် အါတက့ၢ်လၢအဝဲသ့ၣ် အီၣ်ဝဲဒၣ် ဒ်သိးအဝဲ ဘါဝဲဒၣ်သ့ၣ်ခိၣ်မုၣ်ဃါနီၤ. အီၣ်ဃဲဧါ အီၣ်ဘှါ တၢ်န့ၣ်မ့ၢ် တီၤတဘၣ်ဘၣ်ယဲ အါတက့ၢ်လၢအဝဲသ့ၣ် ဘါဝဲဒၣ်သ့ၣ်ခိၣ်မုၣ်ဃါအဃိန့ၣ်နီၤ ဖးဒီးစဲးအမိၢ်ဒုး ဒ်သိးလၢတၢ်စူၢ်တၢ်နာ်အိၣ်အသိးန့ၣ်နီၤ အဝဲ ဒ်သိးကိးလီၤဝဲဒၣ် ဒီးလီၤဝဲဒၣ် ထိးအဆီအမး ဘၣ်ဒီး မၤဘူၣ်မၤဘါထီၣ်က့ၤဝဲဒၣ်အဖိခွါဖးဒီးစဲးလီၤ. ဒ်သိးလၢအဖိခွါန့ၣ် ကက့ၤက့ၤဝဲဒၣ်ဒီးထံၣ်ဝဲဒၣ်ကျဲဂီၤကပူၤဂီၤ က့ၤဝဲဒၣ်ကဘၣ်အဂီၢ်မး ဒ်သိးလၢအဝဲသ့ၣ်နာ်ဝဲဒၣ်အသိးန့ၣ် ဘူၣ်ဘါထီၣ်က့ၤဒၣ်အဖိဝံၤဝါန့ၣ် တၢ်တဲဒၣ်အဝဲသ့ၣ်ဒီမါဝၤခံဂၤန့ၣ် အိၣ်လီၤတဲာ်က့ၤဒၣ်ခံဂၤန့ၣ်နီၤ အိၣ်တၢ်အီၣ်တၢ်မၤဝဲဒၣ်တနံၤဘၣ်တသီ တနံၤဘၣ်တသီဒီးတၢ်ဆၢကတီၢ်န့ၣ် လဲၤပှ့ၤကွံာ်လၢအနံၣ်ဧါ တၢ်တဲဒၣ် တနံၣ်ဘၣ်တနံၣ် ဒီးတၢ်တဲဒၣ်ဖဲမ့မ့ၢ်လၢပှၤ လၢအလီၤပျံၤလီၤဖုးပှၤသံဆူၣ်သံကၠီၤအါပှၢ်တပှၢ်န့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး သ့ၣ်ညါဒၣ်လံနီၤ တုၤမ့ၢ်လၢပှၤသ့ၣ်ညါဝဲဒၣ်လၢဖးဒီးစဲးသံန့ၣ်နီၤ မ့ၢ်ဘၣ်ဃးလၢပှၢ်တပှၢ်န့ၣ်နီၤ ပှၤဒူဖိသဝီဖိ ပှၤကူပှၤကညီသ့ၣ်တဖၣ်န့ၣ် တလဲၤလ့ၣ်လိၤက့ၤလ့ၣ်လိၤတြီတဂၤဘၣ်. အဝဲသ့ၣ်မ့ၢ်လဲၤလဲအီၣ်ဝဲဒၣ်အံသၣ်ဆိကမိၣ်အမိၢ်ဂ့ၤသူမိၢ်ဂ့ၤသၣ်သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်လဲၤပိာ်လိာ်သးခံန့ၣ် ဒီဖှဲးဒီဖှဲး လဲၤဝဲန့ၣ်န့ၣ် အဝဲဒၣ်န့ၣ်လဲၤတုၤန့ၣ် တၢ်ဆၢကတီၢ်အိၣ် မ့ၢ်ဘၣ်ဟဲက့ၤန့ၣ် ဟဲက့ၤတုၤ ဘၣ်ဂၤန့ၣ် တဟဲက့ၤဘၣ်နီၤ ဟဲက့ၤဝဲဒၣ်လၢ မံၤတ့ၢ်ဝဲဒၣ်ဖဲဒူသဝီလၢအဝဲသ့ၣ်လဲၤလဲအီၣ်ဝဲဒၣ်အံသၣ်ဆိကမိၣ်မိၢ်ဂ့ၤသူမိၢ်ဂ့ၤသၣ်ဖျၢၣ်န့ၣ်တနၤဘီမး မုၢ်ဆ့ၣ်ထီၣ်န့ၣ် အဝဲဒၣ်ဟဲက့ၤ အဝဲသ့ၣ်န့ၣ် ပှၤဒူဖိသဝီဖိမၤဒ်န့ၣ် မးမးလီၤ ဒီးတၢ်သံတၢ်ပှၢ်ဒီးတထံၣ်ဘၣ်ယဲၢ်ဘၣ် ဒီးတၢ်တဲဒၣ်တၢ်ဆၢကတီၢ်န့ၣ် လဲၤပူၤကွံာ်အါနံၤအါသီ တသီဘၣ်တသီ တသီဘၣ်တသီဒီး တၢ်တဲဒၣ်လၢဒူပူၤသဝီပူၤန့ၣ် အိၣ်ဒီးဖါတံၢ်တဂၤအံၤနီၤ ဖါတံၢ်န့ၣ်ဒုးကဲဝဲဒၣ်မိၤဆိနီၤ မိၤဆိနာ်က့ဒုး ဒ်သိးမိၤဆိယိယိလီၤ ဟးဃုအီၣ်ဃးအီၣ်တၢ်လၢ ခ့ပူၤပှၢ်ပူၤဘၣ်ဃးလၢတၢ်အူတၢ်ပီ တၢ်ဂ့ၤတၢ်ဝါတၢ်အူတၢ်ပီ ကသံၣ်ပံၤကသံၣ်ကျၢၤဒုးတအိၣ်ဘၣ်မး ကဲဝဲဒၣ်မိၤဆိဒ်သိးလၢ ဟးဃုအီၣ်ဃးအီၣ်တၢ်မုၢ်ဆ့ၣ်မုၢ်ဂီၤ ကန့ၣ်လီၤ. မိၤဆိဧါန့ၣ်နီၤ အတၢ်တဲဒၣ်ဝဲအိၣ်ဝဲဒၣ်ဒီးအဖိဒီးအမါ ဒီးပှၤကိးဝဲဒၣ်အီၤလၢမိၤဆိသိၣ်ဘုလ့နီၤ. တၢ်လၢမိၤဆိသိၣ်ဘုလ့တဂၤန့ၣ် အဝဲဒၣ်လုၢ်အီၣ်သးသမူန့ၣ် အဝဲအဟံၣ်ဖိဃီဖိတဒူၣ်န့ၣ် အဝဲတလုၢ်အီၣ်သးသမူလၢတၢ်မၤအီၣ်ခုးမၤအီၣ်သံၣ်ဘၣ်နီၤ. အဝဲသ့ၣ်န့ၣ်လုၢ်အီၣ်သးသမူလၢတၢ်ဟးဃုခးအီၣ်တၢ်မံၤလး တၢ်တဲဒၣ်မိၤဆိသိၣ်ဘုလ့န့ၣ် လုၢ်အီၣ်ဖိမါယဲန့ၣ် အဝဲဟးဃုအီၣ်ဃးအီၣ်တၢ်မံၤလးဒီးပှၤတၢ်မ့ၢ်န့ၢ်န့ၣ် လဲၤဆါဝဲဒၣ်လၢလးခီလၢဒူသဝီလၢန့ၣ်န့ၣ် အတၢ်န့ၢ်အပှ့ၤဒိၣ်ယဲနီၤ. ပှ့ၤအီၣ်ဒီးဟုဘ့ၣ်ခၣ်သၣ်သ့ၣ်တဖၣ်န့ၣ်သ့ၣ်န့ၣ် မၤသး အတၢ်လၢအတၢ်ယီၢ်ယဲလီၤနီၤ. ဖဲန့ၣ်ဘၣ်ဒီး မိၤဆိသိၣ်ဘုလ့တဂၤန့ၣ် ပှၤတၢ်တနံၤန့ၣ် အိၣ်တၢ်ကၢၣ်တၢ်ကျူထီၣ်သးဘၣ်ဒီးတဲဘၣ်ဒၣ်မါန့ၣ် အၢ မုၢ်ပှၢ် တၢ်တီၤညါအံၤအိၣ်ဒၣ်ဒီး တၢ်ဖံးတၢ်မၤသ့ၣ်န့ၣ် တအိၣ်ယဲၢ်ဘၣ် တၢ်ကၢၣ်တၢ်ကျူယါ ဒီးခဲဘၣ်ပၠးလၢတၢ်စူၤလီၤသီယါ ဘၣ်ဒီးဒုးဒ့ၣ်ပီၣ်ထီၣ် ဒ်သိးဒ့ၣ် အိၣ်ဒီဒူၣ်အသိးနီၤ ဒ့ၣ်ဟဲထီၣ်မတၤဟဲထီၣ်အဃိန့ၣ် ဘၣ်လဲၤလ့အီၣ်ဒ့ၣ်တက့ၢ်အသိးနီၤ. ဖဲန့ၣ်မ့ၢ်အမါတဲအီၤဒီး ဖုပှၢ်ကွၢ်လၢနၤလီၤဒီး နကလဲၤလ့အီၣ်ဒ့ၣ်ဖဲလဲၣ်တီၤလဲၣ်နၤ. ဖဲန့ၣ်မ့ၢ်ဒီးအဝဲတဲဝဲဒၣ် အၢ တၢ်ကလဲၤလ့အီၣ်ဒ့ၣ်လၢဒ်သိးကစၢၢ်ကဆူးမၤသး အလဲၤလီၤ ဒ်သိးအထံကျိၤဝဲန့ၣ် လဲၤလီၤဝဲဒၣ်လၢပှၢ်ဒိၣ်ပှၢ်ယိာ်လၢပှၢ်လၢလီၤပျံၤလီၤဖုးဂၤန့ၣ်မ့ၢ် တၢ်တီၤန့ၣ် ဒ့ၣ်အိၣ်အါမး ဒီးမၤသးကၠူၣ်ကၠီၣ်ကၠူၣ်ကၠီၣ်ယဲန့ၣ် ဘၣ်ဒီးဒုးဒ့ၣ်ကအိၣ်နၤ အဃိန့ၣ် တၢ်ကလဲၤလ့အီၣ်ဒ့ၣ်ဖဲန့ၣ် ဖဲဝဲမါကွၢ်ဃီၤအမါတဲအီၤ ဖုပှၢ်ဒီးနမ့ၢ်လဲၤလ့အီၣ်ဒ့ၣ်ဒီး ကွၢ်မၤကွၢ်မၤယဲ နလဲၤဖဲအခိၣ်အဃၢၤဒုးဘၣ်နီတမံၤဘၣ် နာ်က့တလိၣ်လဲၤလီၤတုၤလၢ ပှၢ်လၢအလီၤပျံၤလီၤဖုးပှၢ်တဘ့ၣ်န့ၣ် နၢ်ဟူလၢပှၤဒူဖိသဝီဖိတဲန့ၣ် လီၤပျံၤလီၤဖုးမး နနၢ်ဟူယၤ ပှၤကိးဖးဒီစဲးဖးဒီစဲးဂၤန့ၣ် အသံတၢ်ဂ့ၢ်န့ၣ် ခီဖျိလၢပှၢ်တဘ့ၣ်န့ၣ်လီၤနီၤ. ပှၢ်တဘ့ၣ်န့ၣ်အီၤဒ်သိးလၢသးနၢ်ဟူဝဲဒၣ်လၢ ပှၤသူၣ်က့သးပှၢ်တဲဝဲဒၣ်န့ၣ် ဘၣ်ဂၤပှၤကညီလၢအကဒံမ့ၢ်တပှဲၤသ့ၣ်တဖၣ်န့ၣ် အမ့ၢ်ပျံၤတၢ်ဖုးတၢ်ဝါန့ၣ် အသံတ့ၢ်လိာ်လီၤပှၢ်တဘ့ၣ်န့ၣ်အပူၤလီၤ. အဃိန့ၣ် ပှၢ်တဘ့ၣ်န့ၣ်အပူၤန့ၣ်ဆူၣ်မး, ဘၣ်ဂၤန့ၣ် ဟဲက့ၤထီၣ်မ့ၢ်တုၤနာ်က့လၢဒူပူၤသဝီပူၤနာ်က့န့ၣ် တီၢ်တၢ်ခိၣ်တၢ်ခံတဘၣ်လၢၤဘၣ် အိၣ်တသီခံသီဝဲန့ၣ် အါတက့ၢ်လၢသံလီၤ. အဃိန့ၣ် ဖုပှၢ် နမ့ၢ်လဲၤလ့အီၣ်ဒ့ၣ်ဒီး ထံတြီၤဟါန့ၣ်ဒီး လဲၤလီၤတုၤဂီၤဝဲဒၣ်လၢပှၢ်ဒိၣ်ပှၢ်ယိာ်ဟါန့ၣ်တဂ့ၤ, လဲၤလ့အီၣ်ဒ့ၣ်ဒီး လဲၤလ့အီၣ်ဖဲတၢ်ခိၣ်တၢ်ဃၢၤဖဲန့ၣ်ကဲလီၤ. အအံၤ ဖဲန့ၣ်ဝံၤဒီး မိၤဆိသိၣ်ဘုလ့န့ၣ် ကွၢ်ဃီၤဘၣ်မဲာ်တဲတၢ်, မုၢ်ပှၢ်သးနီၣ်ဖးဒိၣ်လံ, တၢ်အိၣ်ဒၣ် တၢ်လုၢ်အီၣ်နၤ တၢ်လုၢ်အီၣ်ဖိလုၢ်အီၣ်မါအံၤ နကွၢ်ပှဲၤနံၣ်လံလဲၣ်, ဖိအိၣ်ပှဲၤဂၤလံလဲၣ်. အဃိန့ၣ်ဒုး တၢ်ကန့ၣ်ဒုးသးသ့ၣ်ညါလီၤ နာ်က့တၢ်ဘျုးလၢနတဲပၠးသးလီၤမး, တၢ်ဘျုးလၢဘၣ်ကိၢ်ဘၣ်ဂီၤလၢသးဂီၢ်အံၤ. အဃိန့ၣ် ဘၣ်နီတမံၤဘၣ် မုၢ်ပှၢ်ဘၣ်ကိၢ်ဘၣ်ဂီၤတဂ့ၤ, သးကလဲၤဂ့ၤဂ့ၤဒီး သးကဟဲက့ၤဂ့ၤဂ့ၤလီၤနၤ. ဖဲန့ၣ်ဝံၤဒီး တုၤလၢမ့ၢ်လၢမၤသးမုၢ်ဟါလီၤ 8 နၣ်ရံၣ်, ဖဲန့ၣ်ဝံၤဒီး ဖါတံၢ်သိၣ်ဘုလ့ဒုးဝံထီၣ်ဒီး အဃးဖျၢၣ်ဘၣ်ဒီး ကၠီၤထီၣ်ဝဲဒၣ်ဒီး ပှၤဆဲးအီၣ်ဝဲဒၣ်ဒ့ၣ်သ့ၣ်တဖၣ်န့ၣ်မး, ဒ်သိးအဝဲကလဲၤဆဲးအီၣ်ဝဲဒၣ်ဒ့ၣ်. ဖဲဝံၤဒီး တၢ်တဲဒၣ်လၢအကပၤန့ၣ် အဝဲကၠီၤဝဲဒၣ်ဒီးဒီကြီတဘ့ၣ်ယဲနၤ, တၢ်တဲဒၣ်ဒီကြီမး, အဝဲမၤဒၣ်ဒီတဘ့ၣ်ယဲ, မၤဒၣ်ကြီကနး. ဖဲဝံၤဝဲတဲဒၣ်ဒီး မုၢ်ပှၢ် နမ့ၢ်မံဆိဒီးမံအီၤ သးကလဲၤလီၤနီၤ, ဘၣ်ဒီးဒုးသးကဟဲက့ၤလၢဂီၤခီအသိး. ဖဲဝံၤဒီး ဒီးမ့ၢ်လဲၤတလဲၤ, ဖဲဝံၤဒီးတၢ်တဲဒၣ် အဝဲလဲၤကၠီၤဝဲဒၣ်မံကွဲးဒၢဧါ တၢ်တဲဝဲဒၣ်. ဖဲန့ၣ်ဆၢကတီၢ်န့ၣ် ဒၣ်မံဒုးအိၣ်မးလၢခူပူၤဝ့ၢ်ပူၤလၢဂၤ, ဘၣ်ဆၣ်နာ်က့ တၢ်တဲဒၣ်လၢမိၤဆိသိၣ်ဘုလ့အိၣ်ဒၣ် ဒူသဝီတဖျၢၣ်န့ၣ် မၤသးဒၣ်မံဒုးလဲၤပ ပီၣ်ထီၣ်ဒုး ပီၣ်ထီၣ်ပှၤတၢ်အိၣ်ပူၤဂၤပူၤဂၤ ဘၣ်ဆၣ်န့ၣ် မ့မ့ၢ်လၢမိၤဆိသိၣ်ဘုလံအီၤဒီး အဝဲဒၣ်အဒၣ်မံတအိၣ်ဘၣ်နၤ အဝဲလဲၤကၠီၤဝဲဒၣ်လၢ အိၣ်ဆီခံယၤ ပှၤကိးယဲလဲၣ် ဖဲမီဒုးမ့ၢ်ကွဲးဒၢးယၤဘၣ် အဝဲလဲၤကၠီၤဝဲဒၣ်တၢ်န့ၣ်မး အဝဲလဲၤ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  ပိာ်ထီၣ်ဝဲဒၣ်လၢ ထံတြီၤန့ၣ်နီၤ အဝဲဒၣ်လဲၤလဲၤလဲၤပှၢ် လဲၤလ့အီၤဒ်န့ၣ် ဒ်ဘၣ်ဂ့ၤမးနၤ လဲၤလဲၤလဲၤဒ်န့ၣ် ပ့ၢ်တဘ့ၣ်လၢန့ၣ်ဘ့ၣ်လၢန့ၣ်ဘ့ၣ်လၢန့ၣ်ဘ့ၣ် အဝဲလဲၤလဲၤဝဲပ့ၢ်ထီၣ်ဝဲဒၣ် အဝဲလဲၤပိာ်လီၤဝဲဒၣ်ထံတြီၤန့ၣ်နီၤ အဝဲလဲၤလီၤတၢ်န့ၣ် မၤသးဘူးထီၣ် ဘူးထီၣ်ဘူးထီၣ်ဝဲဒၣ်လၢပှၢ်လၢအလီၤပျံၤလီၤဖုးဖဲန့ၣ် ဒီးအဝဲတနီသးယံၣ်ဘၣ် အဝဲဒၣ်လဲၤ အဝဲလဲၤလ့အီၤဒ်န့ၣ် ပှၢ်ဒ့ဆဲးလဲၤဆူညါဒီး မၤသးဒ့သ့ၣ်တဖၣ်န့ၣ် အဘ့ၣ်ဒ့ဒိၣ်ထီၣ်နၤ ဒ့ဆဲးလဲၤဆူညါတစဲးဒီး ဒ့သ့ၣ်တဖၣ်န့ၣ် အဘ့ၣ်ဒ့ဒိၣ်ထီၣ်နၤ အံၤတၢ်လီၤတိၢ်တၢ်လီၤဆီယံၣ်နၤ ဖဲမီဒုး မိၤဆိသိၣ်ဘုလံန့ၣ် တၢ်အံၤလဲၤလီၤ အဝဲလဲၤတဂၤလီၤ နလီၤအီၣ်သးဘူၣ်ယဲၢ် ဖဲမီဝဲဆိကမိၣ်ဝဲဒၣ် လဲၤလၢဂ့ၤလဲၤလၢဝါဒုး တမ့ၢ်လဲၤမၤအၢမၤသီတၢ်နီတမံၤဒုးဘၣ်နီတမံၤဘၣ်လဲၣ်နီၤ ဖဲမီဝဲနၤလီၤကစၢ်သးဘူၣ်ယဲၢ်နၤ လံအီၤဒုးပကဲမိၤဆိလီၢ်လံလီၤဒီးလီၤကျိၤကျါ ဖဲမီဒုးမိၤဆိသိၣ်ဘုလံန့ၣ် အဝဲဒၣ်လဲၤလီၤဝဲဒၣ်န့ၣ် တၢ်တဲဒၣ် အဝဲလဲၤလီၤလဲၤလီၤလဲၤလီၤဆဲးအီၣ်ဝဲဒၣ်ဒီးဒ်န့ၣ် တဘ့ၣ်ဘၣ်တဘ့ၣ်တဘ့ၣ်ဘၣ်တဘ့ၣ်ဘၣ် ကွၢ်ဒၣ်အ့ၣ်အ့ၣ်ဒ်လၢမဲာ်ညါတီၤန့ၣ် အ့ၣ်အ့ၣ်ဒိၣ်တံၢ်ဒီး ဖဲန့ၣ်မီဒီးအဝဲလဲၤဝဲဒၣ်လံ အဝဲလဲၤလဲၤလဲၤလၢကဆဲးလီၤဒ်ဒီး ဒ်သ့ၣ်တဖၣ်န့ၣ် ပ့ၢ်ထီၣ်က့ၤပ့ၢ်ထီၣ်န့ၣ် ဘူးထီၣ်ဒၣ်လၢပှၢ်ဒိပှၢ်ယိၤလၢပှၢ်လၢလီၤပျံၤတဖၣ် လၢအဝဲလဲၤဘူးထီၣ်ကဆဲးလီၤဝဲဒၣ်ဒ်ဒီးဒ်န့ၣ် ပ့ၢ်ထီၣ်ယံၤထီၣ်တစဲး ဘၣ်ဝဲလဲၤလူၤဝဲဒၣ်န့ၣ် လၢကဆဲးလီၤဝဲဒၣ်ဒီးဒ်န့ၣ် ပ့ၢ်ယံၤထီၣ်တစဲး အဝဲလဲၤလဲၤလဲၤလၢကဆဲးလီၤကဒီးဝဲဒၣ်ဒီးဒ်န့ၣ် ပ့ၢ်ယံၤထီၣ်ကဒီးကဲနၤ အလါဒ်တဘ့ၣ်ဃးဃ့ဧါ အဝဲလဲၤလဲၤလဲၤဒၣ်န့ၣ် အဝဲလဲၤဒၣ်န့ၣ် တနီၣ်ပာ်သူၣ်ပာ်သးလၢၤဒီး အဝဲလဲၤဒၣ်န့ၣ် တုၤဝဲဒၣ်လၢပှၢ်လၢအလီၤပျံၤလီၤဖုးဟဲန့ၣ်တပှၢ်န့ၣ်လံဒီး ဖဲဝဲအဝဲလဲၤလဲၤဝဲအိၣ်တတီၤဖိတၢ်တဲဒၣ် အိၣ်တီၤဖိဘၣ်ဒီး အဝဲကနၣ်ထံတၢ် လီၤလၢအဝဲနၢ်ဟူတၢ်တမံၤနၤ အဝဲကနၣ် ကနၣ်ကနၣ်ကနၣ်ဝဲဒုး ကနၣ်ထံဝဲဒၣ်တီၤတီၤဖိဝဲဒုးလၢတၢ်မဲာ်ညါဖဲန့ၣ်လီၤ လၢပှၤဖိသၣ်အီၣ်ငဲဟီၣ်သီၣ်နၤ အဝဲနၢ်ဟူဝဲဒၣ်တၢ်ဖိသၣ်အီၣ်ငဲန့ၣ် သီၣ်မးယီၤ အဝဲနၢ်ဟူဝဲဒၣ်ဖိသၣ်အီၣ်ငဲသီၣ်ယဲန့ၣ် ဝဲဒီးဒွးဒၣ်အံၤဒီး အဝဲသးကညီၤဒၣ်ယဲ တၢ်တဲဒၣ်မိၤဆိသိၣ်ဘုလံန့ၣ် ဒီးဖိသၣ်ဒီးအိၣ်လၢပှၢ်မုၢ်သီထိဒီး နဂၤဟဲပာ်ဖိလၢသ့ၣ်ခီၣ်ထံးလၢနဂၤလဲၣ်. ဖဲဝဲဒုးဒွးဒၣ်ကလဲၤကွၢ်ဝဲဒၣ် တၢ်တဲဒၣ် ဖဲဝဲဒုးမိၤဆိသိၣ်ဘုလံန့ၣ် အဝဲလဲၤလီၤ. အဝဲလဲၤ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  ကွၢ်ကၠိဃီၤဝဲဒၣ်ဒုး မၤသးလီၤလၢပှၤဖိသၣ်အီၣ်ငဲဟီၣ်သီၣ်မး တၢ်ဟီၣ်သီၣ်ဖဲန့ၣ် ဃဲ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 ဝဲဒုး မိၤဆိသိၣ်ဘုလံဒုးလဲၤဘူးထီၣ်တစဲး ဘူးထီၣ်တစဲး လဲၤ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 ဝဲဒုးမ့ၢ်တဲလၢတၢ်ကတိၤလၢနီၤ လၢအဝဲလဲၤလဲၤလဲၤကကွၢ်လီၤဝဲဒၣ်ဖိသၣ်န့ၣ်ဒီး တၢ်ဖိသၣ်တဂၤန့ၣ်နီၤ မဲာ်သၣ်ဟဲဖျါထီၣ်လီၤပျံၤလီၤဖုးဝဲဒုး ဘၣ်လၢမိၤဆိသိၣ်ဘုလံန့ၣ် တနီၣ်ပာ်သူၣ်ပာ်သးနီတစဲးဘၣ်ဒီး အဝဲဖုးနီၤ ဖုးလၢတၢ်တဖျးမဲာ်တီၢ်ပူၤဘၣ်န့ၣ် တၢ်တဲဒၣ်အဝဲလီၤဃံၢ်နီၤ လီၤဃံၢ်ဒၣ်န့ၣ် တမ့ၢ်လီၤဃံၢ်ယိယိယံၣ်ဘၣ် လီၤဃံၢ်န့ၣ် ဘၣ်ပၠးလၢ ဒ်သိးသ့ၣ်လၢဝါလၢကၠူၣ်ကၠီကၠူၣ်ကၠီလီၤဃံၢ်ထဲ အဝဲဖုးဘၣ်သးလီၤဃံၢ်န့ၣ် ခိၣ်သၣ်ဃံထံးမးယီၤဒီး လၢဖးဒိၣ်တဖျၢၣ်န့ၣ်ဝံၤဒီး တၢ်တဲဒၣ် မိၤဆိသိၣ်ဘုလံန့ၣ် လီၤဃံၢ်ဒ်န့ၣ် ဘၣ်ထံးဝံၤန့ၣ် ခိၣ်သၣ်ဃံန့ၣ် သ့ၣ်ဖးခံခီဒီး ဖဲမ့ၢ်အဝဲသံ အဝဲဖုးသံပျီၢ်ဂီၤသံဝံၤန့ၣ်နီၤ တုၤမ့ၢ်လၢမုၢ်ဝါထီၣ်နီၤ ပကတဲလၢချ့လီၤ တုၤလၢမုၢ်ဝါထီၣ်ဝံၤဒီး အမါတဂၤန့ၣ် ဂဲၤဆၢထၢၣ်ဖီမ့ၤဖီထံဒီးကွၢ်လီၤဒီး ကွၢ်လီၤလၢတၢ်ပျီဒီး မၤသးမုၢ်ဟဲဆဲးလီၤဘီဘီဘီလံဒီး သးဝၤတဂၤဒီးကလဲၣ် လဲၤဒၣ်ကိးဘျီကိးဘျီဒီး သးထံၣ်အတၢ်ဟဲက့ၤကိးဘျီဒဲးဒီး တၢ်တဘျီညါဒီး သးဝၤတဂၤလဲၤလ့အီၣ်ဒံၣ်ဒီး ကလဲၣ်ဟဲက့ၤနီၣ်ဒီးလဲၣ် တထံၣ်ဟဲက့ၤဖျီထီၣ်မ့ၢ်အဘၣ်မံၤမံၤဧါ. ဖဲဝံၤအမါတဂၤန့ၣ် အိၣ်လၢလီၢ်ခံန့ၣ် သူၣ်ကိၢ်သးဂီၤတၢ်အံၤကဘၣ်မၤယဲလဲၣ်. အဝဲအမါန့ၣ် အိၣ်ခိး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 တုၤလၢမုၢ်ထူၣ်ထီၣ်ဝံၤဒီး တၢ်အံၤဒုးတလိၤညါလၢၤဘၣ်နီၤ ကဘၣ်လဲၤလၢဒူသဝီသးပှၢ်ပူၤလီၤ. ဖဲမ့ၢ်အမါတဂၤန့ၣ် စံၣ်လီၤဝံၤဒီး ထိထီၣ်အခိၣ်န့ၣ် လိၤဝဲဒၣ်လၢသဝီသးပှၢ်အဟံၣ်န့ၣ် အမါန့ၣ်စံၣ်လီၤဝံၤဒီး လဲၤလဲၤလဲၤဝံၤကိးဒၣ် ဝဲဒိၣ်ဖုသဝီသးပှၢ်, ဝဲသဝီသးပှၢ်. ဖဲဝံၤဒီးဒူသဝီသးပှၢ်ဒီးကွၢ်လီၤ, ကွၢ်လီၤဝံၤတဲဒၣ်, ဟ့ၣ် ဘၣ်လဲၣ်ဒိၣ်မုၢ်ပှၢ်, ဒီးဟဲဟဲထီၣ်လံပူၤလံ. အံၤဒီးဖဲန့ၣ်ဝံၤဒီး တၢ်တဲဒၣ်မိၤဆိသိၣ်ဘုလံအမါန့ၣ် လဲၤထီၣ်တုၤဝံၤန့ၣ် တဲဒၣ်အံၤ ဒူသဝီသးပှၢ်ဧၢ မၤစၢၤထံ မၤစၢၤထံ, သးဝၤတဂၤအံၤဒီး ဖဲမဟါကၢၤ ဖဲမနၤကၢၤန့ၣ် တဲဝဲဒၣ်တၢ်ကလဲၤလ့အီၣ်ဒံးနၤ, ဒီးတုၤလၢမုၢ်ဝါထီၣ်လံတထံၣ်ဟဲက့ၤဖျိးထီၣ်ဒံးဘၣ်နၤ မ့ၢ်အဘၣ်မံၤမံၤဟါ လဲၤဃုန့ၢ်သးဝၤဒံးမး, မ့ၢ်ပှၤဒူဖိသဝီဖိန့ၣ်. ဖဲမ့ၢ်ဒူသဝီသးပှၢ်ကွၢ်ဃီၤဝဲဒၣ် မိၤဆိသိၣ်ဘုလံအမါမ့ၢ်ဝံၤတဲဒၣ်, ဒီးဖိဒိၣ်မုၣ် နဝၤန့ၣ် အလဲၤဃုအီၣ်ဒံၣ်ဃုအီၣ်ညၣ် အလဲၤဃုလ့အီၣ်ဝဲဒၣ်ဒံၣ်န့ၣ် ဖဲလဲၣ်တီၤလဲၣ်. အဝဲဒၣ်ဖဲန့ၣ်ဝံၤန့ၣ်နီၤ မိၤဆိသိၣ်ဘုလံအမါန့ၣ် တဲဝဲဒၣ်န့ၣ် သးဝၤန့ၣ် အတၢ်လဲၤဃုလ့အီၣ်ဒံၣ်လၢ မၤသး ထံတြီၤ လၢပကွၢ်ထီၣ်ဘူးဝဲဒၣ်လၢထံတြီၤလၢအလဲၤဆဲးလီၤဝဲဒၣ်သးလၢ ပှၢ်လၢလီၤပျံၤလီၤဖုးပှၢ်တပှၢ်န့ၣ်မး. အဃိန့ၣ် တဲဝဲဒၣ်လၢသးကလဲၤဃုအီၣ်ဖဲတၢ်တခွံၣ်တခွါန့ၣ်လီၤ သးတလဲၤလီၤဝဲဒၣ်လၢ ပှၢ်လၢလီၤပျံၤလီၤဖုးဘၣ်ဒီး ပှၤ ဖဲန့ၣ်ဝံၤဒူသဝီသးပှၢ်န့ၣ် ဒဲလီၤမးယါခိၣ်ထံထး ဒီးတဘၣ်လဲၣ် တၢ်ဖိဒိၣ် ဖိဒိၣ်သိၣ်ဘုလ့တဂၤန့ၣ် ဘၣ်နာ်လီၤကစၢ်သးဘၢဘၢန့ၣ် ပှၤတဲလံဒီး ပှၢ်တပှၢ်န့ၣ် ပှၢ်တၢ်လီၢ်ဆူၣ်တၢ်လီၢ်ကိၤတဘၣ်လၢမၤဘူးတြီအခိၣ်အဃၢၤတဂ့ၤန့ၣ် တၢ်အံၤဒုးဘၣ်ဒီးဘၣ်မံၤမံၤဧါသု. ဖဲဝံၤဒုးသဝီသးပှၢ်ဒုးတမၤယံာ်မၤနီၢ်သးလၢၤဘၣ်. ဖဲဝံၤဒုးဒုးသဝီသးပှၢ်န့ၣ် ဒိးထီၣ်ဝဲဒၣ်နီၣ်တကျိၤဝံၤဒုးမၤသး ပှၤဒူဖိသဝီဖိလၢချုးသ့ၣ်တဖၣ်န့ၣ် အိၣ်တဂၤခံဂၤအံၤနၤ. ဖဲဝံၤဒုးပှၤဟဲနၤ ပှၤဟဲဟဲဝံၤ ပှၤဟဲစးဒူသဝီသးပှၢ်လၢတၢ်ဂ့ၢ်တၢ်ကျိၤဝံၤ ဒူသဝီသးပှၢ်တဲဒၣ်ကဲ ဒူဖိသဝီဖိ ပှၤပိာ်ဒံၣ်ပိာ်ခွါလၢမၤသးဂံၢ်ဆူၣ်ဘါဆူၣ်အိၣ်ဒီးကျိအိၣ်ဒီးဝၣ်အိၣ်ဒီး တၢ်စုကဝဲၤသ့ၣ်တဖၣ်န့ၣ်ကဲ ပိာ်ထီၣ်ဝဲဒၣ်ဖါတံၢ်ခံ ပကလဲၤဃုက့ၤဝဲဒၣ်မိၤဆိသိၣ်ဘုလ့ဒံၣ်. ဒ်သိးလၢအမါတဲဝဲဒၣ်န့ၣ် တၢ်လဲၤဃုအီၣ်ဒ့ၣ် တၢ်လဲၤလ့အီၣ်ဝဲဒၣ်ဒ့ၣ်လၢထံတြီၤန့ၣ်. ဖဲန့ၣ်ဝံၤဒီး ပှၤဒူဖိသဝီဖိဒီးဒူသဝီသးပှၢ်န့ၣ် ပိာ်ထီၣ်လိာ်သးခံဝံၤန့ၣ် အဝဲသ့ၣ်န့ၣ် ဘၣ်အိၣ်ဒၣ်ဖဲန့ၣ် အဂၤ 10 10 ဘျဲၣ်အံၤ တၢ်တဲဒၣ်. ဖဲဝံၤအဝဲထိထီၣ်ခိၣ်ဝံၤန့ၣ် အဝဲသ့ၣ်လဲၤနီၤ. အဝဲသ့ၣ်လဲၤဒၣ်န့ၣ် မုၢ်ဆါခီလံတက့ၢ်လီၤ. ဒီးတၢ်တဲဒၣ်လၢမုၢ်ဆါခီန့ၣ် ပှၢ်တပှၢ်န့ၣ်န့ၣ် တၢ်ဂဲၤဒၣ်စှၤကဲး ပှၢ်မ့မ့ၢ်လၢမုၢ်နၤခီဒီး ဆူၣ်ကတၢၢ်လီၤနၤ. ဖဲန့ၣ်ဝံၤဒီး ပှၤဒူဖိသဝီဖိသ့ၣ်တဖၣ် ပိာ်ထီၣ်သးခံဝံၤန့ၣ် လဲၤလီၤနၤ. အဝဲသ့ၣ်လဲၤလဲၤလဲၤအါဂၤယဲန့ၣ်ဝံၤဒီး မၤသးတၢ်ပျံၤတၢ်ဖုးသ့ၣ်န့ၣ် စှၤတက့ၢ်မး. ဖဲဝံၤအဝဲသ့ၣ်န့ၣ် လဲၤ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  အိၣ်ကွၢ်ဒၣ်န့ၣ် ဒ်သိးလၢဖါတံၢ် မိၤဆိသိၣ်ဘုလ့ ဟးလ့အီၣ်ဒ့ၣ်အခီၣ်လီၢ်န့ၣ်အိၣ်နၤ. အဝဲကွၢ်ကွၢ်ကွၢ်လဲၤဝဲဒၣ်လဲၤပီၤလီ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 ၤ ကွၢ်ကၠိဝဲဒၣ်လၢန့ၣ် ပှၤမံလီၤဖဲန့ၣ်တဂၤနၤ. ပှၤဒူဖိသဝီဖိကွၢ်ဒၣ်တၢ်န့ၣ်ဒုးဘၣ်ဒီးမိၤဆိသိၣ်ဘုလ့အသုနၤ. ဖဲဝံၤပှၤဒူဖိသဝီဖိဒီးဒူသဝီသးပှၢ်လဲၤကွၢ်ပှၢ်တၢၢ်န့ၣ် တမ့ၢ်ပှၤဂုၤပှၤဂၤဒီး ဘၣ်ဝဲဒၣ်မိၤဆိသိၣ်ဘုလ့န့ၣ် ဒီးမိၤဆိသိၣ်ဘုလ့တဂၤဒီး အခိၣ်သၣ်ဃံပိာ်ခံခီနၤ. သံဆူၣ်သံကၠီၤယဲန့ၣ်ဝံၤဒီး တၢ်အံၤမၤယါလဲၣ်နၤ. တၢ်အံၤဒုးပှၤသံဆူၣ်သံကၠီၤယဲဒုး က့ၤကၠီၤလၢဒူဖိသဝီပူၤဘၣ်နၤ. ပှၤဒူဖိသဝီဖိလၢညါကၢၤသ့ၣ်တဖၣ်န့ၣ် တၢ်စူၢ်တၢ်နာ်ယဲန့ၣ်မး မ့ၢ်က့ၤကၠီၤလၢဒူဖိသဝီပူၤန့ၣ်တဂ့ၤဘၣ်. အဝဲသ့ၣ်နာ်ဝဲဒၣ်ယဲန့ၣ် ဖဲန့ၣ်ဝံၤဒီး ပှၤဟဲက့ၤ ပှၤဒူဖိသဝီဖိဟဲက့ၤတနီၤဝံၤ ဟဲက့ၤတဲပၠးဝဲဒၣ်မိၤဆိသိၣ်ဘုလ့အမါန့ၣ်နီၤ တဲဒၣ်ကဲနီၤ မုၢ်ဂၤဧၢ, ပှၤမ့မ့ၢ်လၢနဝၤဒုးနၤသံလံနၤ ခိၣ်သၣ်ဃံပိာ်ခံခံခီ သံဆူၣ်သံကၠီၤယဲန့ၣ်ဒုး ပတဟဲက့ၤကၠီၤလၢဒူဖိသဝီပူၤဘၣ် ပကလဲၤခူၣ်လီၤလၢနီၤ. ဖဲဝံၤဒီး မိၤဆိသိၣ်ဘုလ့အမါန့ၣ် ဒီးဝၤတဂၤဒီး တအိၣ်လၢၤဘၣ်ဘၣ်ယဲ ပှၤမတၤဂၤကလုၢ်အဂ့ၤပှၤလဲၣ် ဒီးဖိဒီဖှဲး ဖိအဖိန့ၣ်မၤသးအိၣ်ယါယဲၢ်ဂၤဃုဂၤနွံဂၤယါ ထီၣ်ဘးဃိးဂၤယါ အဝဲဟံၣ်ဖိအါမး တၢ်တဲနၤ. ဖဲန့ၣ်ဝံၤဒီး ပှၤအိၣ်လၢညါကၢၤလၢကစၢၢ်ခိၣ်န့ၣ် အဝဲသ့ၣ်ဟံၣ်ဖိအါမး ဒ်သိးလၢအဝဲဒၣ်ကမၤစၢၤလၢတၢ်ဖံးတၢ်မၤမး. ဖဲန့ၣ်ဝံၤန့ၣ်ဒီး မိၤဆိသိၣ်ဘုလ့အမါလၢသူၣ်တမုာ်သးတမုာ်ကိးလိာ်သးဒီးအဖိတဆှၢဝံၤဒီး လဲၤဝဲဒၣ်န့ၣ် လဲၤဝံၤဒီး မ့မ့ၢ်လၢဒူသဝီသးပှၢ်ဒီးပှၤဒူဖိသဝီဖိဒီး တမၤယံာ်မၤနီၢ်လၢၤဘၣ်နၤ. ခဲကဒီးမုၢ်ကဟါကဒီးခဲက ဖဲဝံၤအဝဲမၤဂ့ၤမၤဝါခူၣ်လီၤဘၣ်ဘၢက့ၤဝဲဒၣ်မိၤဆိသိၣ်ဘုလ့ဖဲတၢ်လီၢ်တတီၤဖဲအသံတီၤန့ၣ် ဝံၤဝံၤဒီးပှ့ၤပှၤဒူဖိသဝီဖိမုၢ်လံၤမုၢ်ပှၢ်ဖိဒံဖိသၣ်သ့ၣ်တဖၣ်န့ၣ် ဟဲက့ၤခးထီၣ်ခီၣ်ချ့မး ဒ်သိးလၢအဝဲသ့ၣ်ဟဲလၢၤဘၣ်နၤ. ဟဲက့ၤခးထီၣ်ခီၣ်ချ့မး တၢ်တဲဒၣ် အဝဲသ့ၣ်န့ၣ် ဟဲက့ၤ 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 ဟဲက့ၤတုၤလၢဒူဖိသဝီပူၤဝံၤဒီး မ့မ့ၢ်လၢမိၤဆိသိၣ်ဘုလ့အမါဒီး ပှၤသးဘၣ်ဒိ သူၣ်တမုာ်သးတမုာ်နာ်က့မၤတဘၣ်ဘၣ်. လၢဖိမဲာ်ညါဒီး ဘၣ်ပာ်ဆူၣ်သးမး ကဲမိၢ်န့ၣ် ဒ်သိးလၢဖိသု ဒီးသးသုတဘၣ်ဒိတဂ့ၤမး. ဖဲဝံၤအဝဲမၤဘူၣ်မၤဘါက့ၤဝဲဒၣ်အဝၤဒီး ပမ့ၢ်တဲတၢ်ကတိၤလၢာ်န့ၣ်မး အဝဲမၤဘူၣ်မၤဘါက့ၤဝဲဒၣ်အဝၤဒီးတကးဒံးဘၣ်အီၤဒီး အဝဲဟ့ၣ်ဂံၢ်ဘါစၢၤဝဲဒၣ်အဖိသ့ၣ်တဖၣ်န့ၣ် ဒီးတၢ်တဲကဒီးဝဲဒၣ်နီၤ တၢ်ဆၢကတီၢ်န့ၣ် လၢပူၤကွံာ်ဒီးတသီဘၣ်တသီ တသီဘၣ်တသီဒီး တၢ်တဲဒၣ်ဘၣ်ဖဲန့ၣ်ဆၢကတီၢ်န့ၣ် ဘၣ်လၢကီၤလၤဝါသ့ၣ်တဖၣ်န့ၣ် ဟဲလီၤတုၤလံနၤလၢကီၢ်ပယီၤန့ၣ် အဝဲသ့ၣ်န့ၣ် ဟဲဘီန့ၣ်နီၤ အဝဲဟးဝဲဒၣ်လၢကစၢၢ်ခိၣ်ကလိကျါ အဝဲသ့ၣ်ဟးကၠီၤဝဲဒၣ်တၢ်သးခုကစီၣ်သ့ၣ်တဖၣ်န့ၣ်မး တၢ်လၢကီၤလၤဝါသ့ၣ်တဖၣ်န့ၣ် လၢညါကၢၤဒီး တၢ်တဲဒၣ်ပှၤကညီဖိသ့ၣ်တဖၣ်န့ၣ် ဘၣ်ဃးလၢတၢ်သးခုကစီၣ်န့ၣ် အဝဲဒၣ်တတီၤဝဲဒၣ်တဘၣ်ဘၣ်နီၤ. အဃိန့ၣ် တၢ်တဲဒၣ်ကီၤလၤဝါသ့ၣ်တဖၣ်န့ၣ်နီၤ အဝဲသ့ၣ်ကွၢ်လီၤသးမဲာ်န့ၣ် အိၣ်ဝဲဒၣ်လၢဝ့ၢ်ပူၤဘၣ်ဒီး အဝဲသ့ၣ်န့ၣ် လဲၤထီၣ်ဝဲဒၣ်လၢကစၢၢ်ခိၣ်န့ၣ်နီၤ အဝဲသ့ၣ်ဟဲဒိးဝဲဒၣ်လၢလံာ် အဝဲသ့ၣ်ဟဲတၢ်န့ၣ် တၢ်တဲဝဲဒၣ်န့ၣ်နီၤ အဝဲဟဲခီဂာ်ဖဲပှၢ်တပှၢ်န့ၣ်လီၤ. ဟဲခီဂာ်ဖဲပှၢ်တပှၢ်န့ၣ်မၤသး အဝဲသ့ၣ်န့ၣ် ဟဲဟဲက့ၤက့ၤ ဟဲစိာ်တၢ်သးခုကစီၣ်န့ၣ် အဝဲလဲၤလ့လိၤက့ၤလ့လိၤန့ၣ်နီၤ ဟဲလဲၤလ့လိၤက့ၤလ့လိၤန့ၣ် တၢ်ကီတၢ်ခဲဘၣ်ဃးလၢတၢ်ဝံတၢ်နါန့ၣ် အဝဲသ့ၣ်တထံၣ်နီတဘျီဘၣ်နီၤ. ဖဲန့ၣ်မးလၢဒူပူၤသဝီပူၤနီတဘၣ်ဒံးဧါ တၢ်တဲဒၣ်လၢဖုဝၣ်ဘီတဂၤဃီလၢအဝဲဒၣ် ကဲဝဲဒၣ် ကသံၣ်လၢ ဒ်သိးလၢသ့ၣ်ဂံၢ်ဝၣ်စဲတကပၤမး. အဃိန့ၣ် အဝဲကွၢ်ဒၣ်ပှၤကီၤလၤဝါဖိသ့ၣ်တဖၣ် ဟးလ့လိၤက့ၤလ့လိၤ တထံၣ်တၢ်မၤကီမၤခဲအီၤဘၣ်ဘျီခီန့ၣ် အဝဲသ့ၣ်န့ၣ် ဟဲကၠီၤဝဲဒၣ်တၢ်သးခုကစီၣ်လၢကီၢ်ပယီၤပူၤလၢကစၢၢ်ခိၣ်ကလိကျါန့ၣ်နီၤ. လၢညါကၢၤန့ၣ် ပှၤကညီဖိန့ၣ် တၢ်ဘူၣ်တၢ်ဘါန့ၣ် အဝဲအိၣ်ဒၣ်ထဲလီၤမိၢ်လုၢ်ပၢ်လၢ် ပှၤအီၣ်ဃဲၤအုးကန့ၣ်မး. ဖဲန့ၣ်မးန့ၣ် အဝဲဒၣ်မ့ၢ်ဘၣ်ဃးလၢသီမုၣ်သီခါခရံာ်ဖိန့ၣ် တအိၣ်ဒံးဘၣ်နီၤ. စးထီၣ်ဖဲန့ၣ် စးထီၣ်ဖဲလၢ ကီၤလၤဝါသ့ၣ်တဖၣ်န့ၣ် အဝဲဒၣ်လဲၤကၠီၤဝဲဒၣ်တၢ်သးခုကစီၣ်န့ၣ် ဟးဝဲဒၣ်လၢသဝီတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ် ထီၣ်ဝဲဒၣ်လၢကစၢၢ်ခိၣ်ကလိကျါ. အဝဲသ့ၣ်န့ၣ် ဘၣ်တဘျီခီန့ၣ် အဝဲဟဲက့ၤလ့လိၤန့ၣ် မုၢ်ဟါနၤ တၢ်တဲဒၣ်. အဝဲဟဲက့ၤဖဲမုၢ်ဟါ အဝဲသ့ၣ်က့ၤဖဲဒၣ်ဖဲပှၢ်တပှၢ်န့ၣ်အပူၤန့ၣ်နီၤ. က့ၤန့ၣ် တၢ်ကီတၢ်ခဲတၢ်တမၤအသးဒီး အဝဲသ့ၣ်နီတမံၤဘၣ်နၤ. မ့မ့ၢ်လၢဖုဝၣ်ဘီတဂၤအံၤ ပှၤတူၢ် ကနၣ်ဝဲဒၣ်တၢ်လီၤတိၢ်တၢ်လီၤဆီနၤ, ဖဲဝံၤလၢအကျါန့ၣ် တၢ်တဲဒၣ်ကီၤလၤဝါအိၣ်တဂၤနၤ အဝဲဟးရ့လိာ်သးဒီးပှၤကညီမုာ်မး တၢ်တဲဒၣ်, ဝံၤဝဲန့ၣ် အဝဲဟဲမံဝဲဒၣ်တၢ်, အဝဲပာ်လီၤသးလၢကဟဲမံဝဲဒၣ်လၢဒ်သိးဖုဝၣ်ဘီသဝီ, ဘၣ်ဒီးကဟဲအိၣ်ဖဲန့ၣ်, ဘၣ်ဒီးဟဲအိၣ်ဖဲန့ၣ် တနွံဧါခံနွံဧါဝံၤက့ၤလီၤဝဲဒၣ်လၢဝ့ၢ်ပူၤယဲန့ၣ်မး. တုၤမ့ၢ်လၢကီၤလၤဝါန့ၣ် ဟဲအိၣ်ဘၣ်န့ၣ်နီၤ ဒီးတၢ်တဲဒၣ်ပှၤကညီပိာ်ခံအိၣ်ယၤသ့နီၤ ဒ်သိးလၢပှၤတဲစံးကဘျံးသ့ၣ်ဘၣ်န့ၣ်မး ကအိၣ်ယၤသ့ၣ် ပှၤ translate တၢ်သ့ၣ်ဘၣ်န့ၣ်, ဖဲမ့မ့ၢ်လၢဖုဝၣ်ဘီန့ၣ် အိၣ်ဝဲကစၢၢ်ခိၣ်ကလိကျါဒီး ပှၢ်တပှၢ်အံၤဒီး ပှၤဒူဖိသဝီဖိလဲၤလ့လိၤက့ၤလ့လိၤတဘူၣ်ဒီး ကီၤလၤဝါသ့ၣ်တဖၣ်အံၤဘၣ်တဘျီခီဟဲဟးကၠီတၢ်သးခုကစီၣ်လဲၤ ဟးလ့လိၤက့ၤလ့လိၤလၢမုၢ်ခံတၢ်နါက့ၤသ့ၣ်တၢ်ဘၣ်နီတမံၤဘၣ်နၤ. တၢ်အံၤ ဖဲန့ၣ်ဝံၤဖုဝၣ်ဘီန့ၣ် တယာ်ခိၣ်တယာ်ခံတဘၣ်န့ၣ် ဖုဝၣ်ဘီဒီးကဘၣ်လဲၤကးဝဲဒၣ်န့ၣ်, ဖဲဝံၤဖုဝၣ်ဘီန့ၣ် ဘၣ်တနံၤန့ၣ် အဝဲ အသးဟဲလိၣ်ထီၣ်ယၤလဲၣ် ဖဲဝံၤအဝဲသ့ၣ်န့ၣ် လဲၤဝဲဒၣ်လၢပှၤဟးကၠီတၢ်သးခုကစီၣ်သ့ၣ်တဖၣ်န့ၣ်အိၣ်န့ၣ်, အဝဲဒၣ်လဲၤဝံၤတဲဝဲဒၣ် ကဲနီၤ တၢ်ဖိဒိၣ်သ့ၣ် ဖုဒုးဖုကတဲဝဲနၤတၢ်တမံၤနီၤ, သုဟးစိာ်တၢ်သးခုကစီၣ် သုဟးလၢဒူသဝီဖျၢၣ်ဘၣ်ဖျၢၣ် သုဟးလ့လိၤက့ၤလ့လိၤဖဲ ပှၢ်လီၤပျံၤလီၤဖုး ပှၢ်တပှၢ်ဃီလၢအကိးပယၤဝဲဒၣ်မံၤကန့ၣ်ကဘၣ်, သုတထံၣ်တၢ်နီတမံၤဧါ, ဘၣ်ဃးလၢတၢ်ဂဲၤတၢ် တၢ်တဂ့ၤတၢ်တဝါ တဲမုၢ်တဲပြဲၣ်ပိာ်မုၣ်ပိာ်တဃးသ့ၣ်တဖၣ်န့ၣ် သုတထံၣ်ဧါ, အဝဲစံးဝဲဒၣ်ယဲန့ၣ်, အဝဲဒၣ်စံးဝဲဒၣ်ယဲန့ၣ်ဘၣ်ဒီး ပှၤဒူဖိသဝီဖိ ဒီးပှၤဟးစိာ်တၢ်သးခုကစီၣ်သ့ၣ်တဖၣ်တဲဒၣ် ဘၣ်ထံၣ်နီတမံၤလဲၣ်, တၢ်ဒီးပလဲၤပက့ၤဒီးပှၢ်ဒီးပှၢ်ယါ တထံၣ်မး တဲပြဲၣ်ပိာ်မုၣ်ပိာ်တဃးတၢ်ဝံတၢ်နါထံၣ်နီတမံၤဘၣ်နၤ. ပှ့ၤဖဲန့ၣ်ဝံၤဒီးဖုဝၣ်ဘီန့ၣ် ကၠီၣ်ထံအသးန့ၣ် မ့ၢ်ဘၣ်ဃးလၢဖုဝၣ်ဘီန့ၣ် အဝဲကၠီၣ်ထံအသးဝံၤဒီး အဝဲစံးဒၣ်ဒီး သုမၤဒ်လဲၣ်. ဖဲန့ၣ်ဝံၤဒီး ပှၤဟးစိာ်တၢ်သးခုကစီၣ်ဖိသ့ၣ်တဖၣ်န့ၣ် တဲအီၤလၢ ဝဲဒုးပတမၤနီတမံၤဘၣ်နီၤ, ဘၣ်ဆၣ်နာ်က့န့ၣ်နီၤ ပဝဲဒၣ်ဒီးပနာ်ဝဲဒၣ်ကစၢ်ယွၤမး အဃိန့ၣ်ဒီး ကစၢ်ခရံာ်မး ပနာ်ဝဲဒၣ်ကစၢ်ခရံာ်အဃိန့ၣ် ပဒွးလၢပမ့ၢ်လဲၤတၢ်တပူၤဂ့ၤတပူၤဂ့ၤန့ၣ် အဝဲအိၣ်ဒီးပှၤလီၤအဃိန့ၣ် ပလဲၤတၢ်ပက့ၤတၢ်န့ၣ်ဂ့ၤဂ့ၤလီၤ. အဃိန့ၣ်ဒီး နတဲလၢပှၢ်တပှၢ်န့ၣ် အိၣ်ဒီးပှၤတၢ်ဂ့ၤတၢ်ကန့ၣ်ကဘၣ် ဒီးပဟးလ့လိၤက့ၤလ့လိၤ ပတထံၣ်မးတၢ်နီတမံၤမး. ဖဲန့ၣ်ဝံၤဒီး မ့မ့ၢ်လၢဖုဝၣ်ဘီန့ၣ် ဆိကမိၣ်ဝဲဒၣ်မ့ၢ်ပှၤဟးစိာ်တၢ်သးခုကစီၣ်သ့ၣ်တဖၣ် ဟးတဲတြီတၢ်လၢ်. ဖဲန့ၣ်ဝံၤဒီးတၢ်တဲဒၣ်နီၤ ပှၤဟးစိာ်တၢ်သးခုကစီၣ်သ့ၣ်တဖၣ်န့ၣ် စးထီၣ်ဖဲန့ၣ်ဝံၤဒီး ဟဲသူ ဟဲအိၣ်ဒီး ဟဲသူလီၤဝဲဒၣ် ဟဲအိၣ်ဝဲဒၣ်ဖဲ ဖုဝၣ်ဘီသဝီလံနီၤ. အိၣ်ဝဲဒၣ်ယံာ်ထီၣ်ယံာ်ထီၣ် မ့မ့ၢ်လၢပှၤဒူဖိသဝီဖိသ့ၣ်တဖၣ်န့ၣ်ဒီး ပျံၤတၢ်ဖုးတၢ်လီၤနီၤ. ဖဲန့ၣ်ဝံၤဒီး ဘၣ်တနံၤန့ၣ် တၢ်တဲဒၣ် ပှၤစိာ်တၢ်သးခုကစီၣ်ပိာ်ခွါအိၣ်တဂၤအံၤနီၤ, အဝဲအိၣ်တၢ်ကၢၣ်တၢ်ကျူမး ကီၤလၤဝါန့ၣ်, အဝဲတဲဒၣ်ပာ်လီၤသးလၢကလဲၤဃုခးအီၣ်တၢ်မး. ဖဲန့ၣ်ဝံၤဒီး အဝဲဟးကွဲဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ်, ဖဲဝံၤပှၤဒူဖိသဝီဖိသ့ၣ်တဖၣ်န့ၣ်အီၤဒီး လဲၤပိာ်အခံတဘူၣ်နီတဂၤဒီး အဝဲကလဲၤဃုခးအီၣ်တၢ်န့ၣ် တလဲၤဃုခးအီၣ် တၢ်လၢတၢ်ဂုၤတၢ်ဂၤဘၣ်နီၤ, အဝဲကလဲၤဃုခးအီၣ်တၢ်ဖဲ ပှၢ်တဘ့ၣ်ဃီလၢ ပှၤဒူဖိသဝီဖိပျံၤဝဲ ပှၢ်လၢအလီၤပျံၤလီၤဖုးဝဲန့ၣ် အဝဲကလဲၤဃုခးအီၣ်တၢ်ဖဲန့ၣ်. အဝဲကွဲဝဲဒၣ်ပှၤဒူဖိသဝီဖိတဂၤဒီးတန့ၢ်န့ၢ်, ခံဂၤဒီးတန့ၢ်န့ၢ်ဝံၤဒီး အဝဲဃ့ဝဲဒၣ် ပှၤဒူဖိသဝီဖိလၢအိၣ်လၢဒူပူၤသဝီပူၤသ့ၣ်တဖၣ်န့ၣ် အကျိတခိၣ်ဝံၤ အဝဲဒၣ်လဲၤ, လဲၤဒီးဟဲက့ၤဒၣ်န့ၣ်တၢ်ခံ ဟဲက့ၤဘၣ်ဒၣ်ဂ့ၤဂ့ၤဝါဝါနီၤ. စးထီၣ်ဖဲန့ၣ်ဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ကမၢကမၣ်ဘၣ်, ဘၣ်ဆၣ်န့ၣ် ပှၤဒူဖိသဝီဖိတနီၤနီၤဒီး အဝဲက့ၤစူၢ်က့ၤနာ်က့ၤဝဲဒၣ်ဘၣ်ဃးလၢဒ်သိး ကစၢ်ခရံာ်ဒ်သိးဒိးဘျၢထံသ့ၣ်တဖၣ်န့ၣ် အိၣ်ပူၤဒၢးပူၤဒၢး, နာ်က့အိၣ်အါလၢမိၢ်လုၢ်ပၢ်လၢ်လီၤ. ဖဲဝံၤပှၤဒူဖိသဝီဖိ မ့မ့ၢ်လၢဖုဝၣ်ဘီဒီး အဝဲတနာ်ဝဲဒၣ်ဘၣ်နီၤ, ဆိကမိၣ်ဝဲဒၣ်ဒီး ပှၤဆၢဒုးကဘၣ်မၤတၢ်တမံၤမံၤနီၤ, ဒီးပအိၣ်တၢ်လၢခံလၢပျၢၤဒီး ပှၢ်တပှၢ်အံၤလီၤပျံၤလီၤဖုးရၤမးဒီး စးထီၣ်ဖဲပှၤဟးစိာ်တၢ်သးခုကစီၣ်သ့ၣ်တဖၣ် ဟးလ့လိၤက့ၤလ့လိၤန့ၣ် တၢ်တဘၣ်အဝဲသ့ၣ်နီတမံၤဘၣ်နီၤ. ဒီးတၢ်တဲဒၣ် တုၤမ့ၢ်လၢအဝဲသ့ၣ်န့ၣ် အိၣ်ဝဲဒၣ်ယံာ်ထီၣ် ယံာ်ထီၣ်ယံာ်ထီၣ်ဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ကွၢ်ဝဲဒၣ်အကီၤလၤဝါသ့ၣ်တဖၣ် ဟးလ့လိၤက့ၤလ့လိၤ တၢ်တဘၣ်အီၤနီတမံၤဒီး မၤသးပှၢ်တပှၢ်အံၤလီၤဂာ်အံၤ ဒ်သိးလၢပှၢ်မုၢ်ဆ့ၣ်မုၢ်ဂီၤလီၤနီၤ. စးထီၣ်ဖဲဝံၤပှၤဒူဖိသဝီဖိသ့ၣ်တဖၣ်န့ၣ် စးထီၣ်ဟးလ့လိၤက့ၤလ့လိၤလံနီၤ. ဟးလ့လိၤက့ၤလ့လိၤဝံၤန့ၣ် တၢ်တဲဒၣ်ဟးလ့လိၤက့ၤလ့လိၤပိာ်ဝဲဒၣ် မၤသးဒ်သိး ကီၤလၤဝါသ့ၣ်တဖၣ်န့ၣ် အခံန့ၣ်နီၤ. အဝဲသ့ၣ်န့ၣ် တတူၢ်ဘၣ်လီၤလၢအခိၣ်ဟဲကဖီထီၣ် အနၢ်ကဖီထီၣ် သူၣ်ချံလီၤသးချံလီၤ အဝဲတဟးလ့လိၤက့ၤလ့လိၤကန့ၣ်ဘၣ်နီၤ. ဒ်သိးအဝဲသ့ၣ်တတူၢ်ဘၣ်လီၤလၢအခိၣ်ဟဲကဖီထီၣ်ဒ်သိးတၢ်ပျံၤတၢ်ဖုးတအိၣ်ဘၣ်န့ၣ်ဧါ. ဖဲဝံၤအဝဲသ့ၣ်န့ၣ် တူၢ်ဘၣ်တၢ်လီၤတိၢ်လီၤဆီဘၣ်စးထီၣ်ဖဲန့ၣ်နီၤ ဖဲဒူသဝီတဖျၢၣ်န့ၣ်အပူၤန့ၣ် လၢခံန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် က့ၤစူၢ်က့ၤနာ်က့ၤဝဲဒၣ်ကစၢ်ခရံာ်အိၣ်ပူၤဒၢးပူၤဒၢး ဒီးတကးဒံးဘၣ်န့ၣ်နီၤ စးထီၣ်ဖဲလၢပှၤဟးစိာ်တၢ်သးခုကစီၣ်သ့ၣ်တဖၣ်န့ၣ် ဟဲလီၤဖဲအဝဲသ့ၣ်အဒူအသဝီန့ၣ်နီၤ. ဟဲအိၣ်ဝဲဒၣ်ဖဲန့ၣ် တနံၣ်ဘၣ်တနံၣ် တနံၣ်ဘၣ်တနံၣ်ဝံၤ ပှၢ်တပှၢ်န့ၣ်န့ၣ်နီၤ ပှၤတထံၣ်ဒီးပှၤတနၢ်ဟူ မုၢ်မ့ၢ်နၤခီသ့ၣ်န့ၣ် ပှၤမ့ၢ်လဲၤလ့လိၤက့ၤလ့လိၤန့ၣ် ပှၤတထံၣ်တြီဒီးတဲမုၢ်တဲပြဲၢ် ဒီးပှၤသံဆူၣ်သံကၠီၤသ့ၣ်တဖၣ်န့ၣ် ဟဲက့ၤထီၣ်ပျၢ်ဘျီဘျီန့ၣ် ပှၤတထံၣ်လၢၤဘၣ်နီၤ. အဃိန့ၣ်ဒီး တၢ်တဲပူတယုၢ်ကတၢၢ်ဝဲဒၣ်ဖဲလီၤနီၤ. အဃိန့ၣ်ဒီး မ့ၢ် အက့ၤတၢ်တၢ်ဂ့ၢ်နီၢ်ကီၢ်ဖိတခါလီၤမး ကဲထီၣ်သးလၢညါကမး အဃိန့ၣ်ဒုး မ့ၢ်သုနာ်တနာ်ဒုးသ့ၣ်ညါဘၣ်နီၤ ကနၣ်မုာ်ဒီးန့ၣ်ကဲလီၤနီၤ. အဃိန့ၣ် ဒ်သိးယတဲတ့ၢ်အသိးန့ၣ်နီၤ တမ့ၢ်လၢယဟးတဲဆါပှၤတၢ်ဘူၣ်တၢ်ဘါဒီးပတရၢဝဲဒၣ်ပှၤတၢ်ဘူၣ်တၢ်ဘါဘၣ်နီၤ တၢ်ဘူၣ်တၢ်ဘါဒုးဂ့ၤခဲလၢာ်လီၤမး အဃိန့ၣ်ဒုး ကဲနီၤ တမ့ၢ်လၢ ပတဲဆူးတဲဆါဘၣ်နီၤ အဃိန့ၣ် တဘၣ်ဆိကမိၣ်ကမၣ်တဂ့ၤနီၤ ဒ်သိးလၢပှၤတဲပၠးဝဲကဲအံၤဒီး ပတဲယၤလီၤနီၤ အဃိန့ၣ်ဒုးကဲ ပှၤကညီလၢဟဲဒိကနၣ်အံၤတၢ်တဲပူခီၣ်ထံးတုၤလၢကတၢၢ်သ့ၣ်တဖၣ်န့ၣ်နီၤ မၤန့ၢ်အီၣ်ကဲ ပူၤဒံပူၤဒါန့ၣ်တက့ၢ်နီၤ တၢ်ဘျုးဖးဒိၣ် လၢသုဘၣ်သးကနၣ်တၢ်တဲမနုၤလဲၣ် comment ဖဲတၢ်ဖီလာ်နီၤ.